ဂီၤနံၤဟါလၢအဂ့ၤ. ယ Facebook တမ့ၢ်ဘၣ်, ယ Facebook သၢဘျီလီၤ. Facebook သၢဘျီန့ၣ် ယကစၢ်သူအီၤမးမးလီၤ. ယ Facebook န့ၣ် ကီၢ်သူလ့ၤ Hero, Sky Moon, Rebecca ကီၢ်သူလ့ၤ. ဂီၤနံၤဟါလၢအဂ့ၤကိးဂၤဒဲး. Good evening. Thank you, thank you. ဟါလၢအဂ့ၤ. Thank you, thank you. How is going on? Everything is going fine. Thank you, thank you. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, စကဲမူဟဲကဒါဒီးလံနီၤ, စကဲမူဟဲတဲဝဲဒၣ်ဘၣ်ဃးဒီးလၢ အဝဲဒၣ်ကဟဲဘိးဘၣ်ရၤလီၤဝဲဒၣ် အဝဲဒၣ် ပဂ့ၤကဟဲဘိးဘၣ်ရၤလီၤဝဲ something new today အဝဲဒၣ် it just updates နီၤ, အရ့ဒိၣ်အဃိသတးန့ၣ် No, no, no. This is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  no. Good morning, no Sky Moo. Thank you, bye. Good morning. Hello, teacher. Thank you, bye, for calling me teacher. Hello, gorgeous. Thank you, my sister. ဂီၤနံၤဟါလၢအဂ့ၤနီၤ ဒီပုၢ်ဝဲၢ်သ့ၣ်နီၤ. Hello, hello. တနီၤနီၤန့ၣ် ဝဲတဲယၤဟဲ comment ယၤ ယတကွၢ်လီၤဘၣ်. တဘျီတခီၣ် ယမ့ၢ်တဲဒၣ်ဘီဒုန့ၣ် ယသးပ့ၤနီၣ်ကွၢ်လီၤ comment သ့ၣ်အိၣ်စ့ၢ်ကီးလီၤနီၤ ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ် you have to forgive me နီၤ. ဒီးပှၤကညီတနီၤနီၤန့ၣ် ဝဲကိးယၤ phone ယဖီၣ်တချုးဘၣ်သ့ၣ်တဖၣ်န့ၣ် နာ်က့န့ၣ် တၢ်ဂ့ၢ်လၢအရ့မ့ၢ်ဒိၣ်အသုဘၣ်ပာ်တ့ၢ်န့ၢ်ယၤလၢတၢ်ကလုၢ်လီၤနီၤ. လၢယကဖီၣ် phone ဒ်တချုးဘၣ်. အနီၢ်ကီၢ်န့ၣ် morning သရၣ်မုၣ်, oh, thank you ဘၣ်, ယကိးယၤလၢသရၣ်မုၣ်. သုမ့ၢ်ကိးယၤလၢသရၣ်မုၣ်လီၤယၤ ယဘၣ်သးအိၣ်မူဂ့ၤဒီးတတးဖိဒီး ယသးသရၣ်မုၣ်ပိၢ်စၢ်ဒီးတတးဖိလီၤ. ဒီးဒုးယသးပ့ၤနီၣ်ဒီးသရၣ်မုၣ်အဝဲဒၣ်အကံၢ်အကီဒီးလံနၤ. နီၤ အဝဲအံၤန့ၣ် ယကဟဲဘိးဘၣ်သ့ၣ်ညါလီၤဝဲဒၣ် ဘၣ်ဃးဒီးလၢပှၤကညီလၢအိၣ်လၢ Buffalo နီၤ. ပှၤကညီလၢအိၣ်လၢ Buffalo လၢမ့ၢ်ဘၣ်သးလဲၤဘၣ်သးလၢဟံၣ်ဝါနီၤ အါပ့ၤဒီး အမး ကျေးဇူးတင်ပါတယ်ရှင် လၢယဘၣ် practice more in ဝဲဒၣ် Burmese နီၤ. တဘျီညါ ပက practice more Burmese တစဲးဖိ အဝဲဒၣ် ရေဖိုဝတ် ဆဲလေးနဲ့ တစ်မျိုးလေးလှတယ် ကျေးဇူးတင်ပါတယ် လူကလေ တခါတလေ ပြောလဲရတယ်လေ သိလား။ Hello, hello. See you in DC မ့ၢ် လၢယသးကိးလၢလဲၣ်ဟူ ပှၤမ့ၢ်ဘၣ်လဲၤ DC ယကဆိက့ ယဘၣ် အဝဲဒၣ်ကလဲၣ် ယဘၣ်ကဟုကယာ်လီၤပၠး အဝဲဒၣ်ယတၢ်အိၣ်ဆူၣ်အိၣ်ချ့တဘီန့ၣ် it's not easy. ပှၤကညီလၢမ့ၢ်ဘၣ်သးလဲၤလၢ Washington DC လၢအိၣ်လၢ Buffalo, New York နီၤ, ပှၤလၢအိၣ်ဒီးတၢ်သံကွၢ်ဘၣ်ဃးတၢ်ကလဲၤလၢဟံၣ်ဝါဆဲးကျိးဘၣ်ပှၤသ့ၣ်တဖၣ်အံၤတက့ၢ်နီၤ. How about Albany? Albany ဒ်န့ၣ် အဝဲဒၣ် အဝဲယကဘၣ်သံကွၢ်ပှၤကညီဒံးနီၤ. အဝဲဒၣ်ပှၤထဲဆၢန့ၢ်ယၤဒံးဘၣ်, ခဲကဲပှၤဟဲဆၢန့ၢ်ယၤလၢ Buffalo တခါအဃိသတးန့ၣ်, မ့ၢ်န့ၣ်သုကဘၣ်ဆဲးကျိးဝဲဒၣ်သရၣ်စီၤစ့ဝါနီၤ, သရၣ်စီၤစ့ဝါ အ phone နီၣ်ဂံၢ်န့ၣ် 716 479 4585. Second, the same person. အပှၤကညီတဂၤလီၤ သရၣ်စီၤစ့ဝါလီၤ, အ phone နီၣ်ဂံၢ်လၢခံဖျၢၣ်ဖျၢၣ်န့ၣ် 716 479 5096. ဘၣ်မၤလၢပှၤကညီကျိာ်ဃီ, မ့ၢ်မၤလၢ ခဲကပှၤကနၣ်တသ့ဘၣ်နီၤ. 716 479 4585. အ phone နီၣ်ဂံၢ်ခံဖျၢၣ်တဖျၢၣ်န့ၣ် 716 479 5896 နီၤ. အမလေးသံကို အမလေးသံကို ကြိုက်တယ်။ Thank you ပါ။ သံကောင်းတယ်လေ။ အဝဲသရၣ်ခံဂၤတဂၤခီဒ်န့ၣ် အမံၤလၢသရၣ်န့ၣ် ကးကီနီၤ. အ phone နီၣ်ဂံၢ်န့ၣ် 716 536 176 နီၤ. ပှၤကညီလၢအိၣ်လၢ Buffalo လၢကလဲၤလၢ New York ကလဲၤဝဲဒၣ်လၢ Washington DC တၢ်သံကွၢ်မ့ၢ်အိၣ်တမံၤဂ့ၤတမံၤဂ့ၤ ဘၣ်ဃးဒီးတၢ်လဲၤတၢ်က့ၤတခါဂ့ၤတခါဂ့ၤန့ၣ် သုသံကွၢ်သရၣ်ဖဲအံၤနီၤ. ဘျီသရၣ်သၢဂၤတဂၤန့ၣ် စီၤထိလ့ 716 275 4363. သရၣ်လွံၢ်ဂၤတဂၤ စီၤဒ့ဘ့ၣ်ထူ 716 352 4648. ဆဲးကျိးဘၣ်ပှၤကညီလွံၢ်ဂၤအံၤ ဒီး phone နီၣ်ဂံၢ်ယဲၢ်ဖျၢၣ်အံၤ လၢပှၤအိၣ်လၢ New York Buffalo လၢဘၣ်ဃးဒီး Washington DC တၢ်လဲၤအဂ့ၢ်အကျိၤနီၤ. အဃိသတးန့ၣ် မ့ၢ်လဲၤလၢဟံၣ်ဝါတၢ်ဂ့ၢ်နီၤ လၢ 5 လါဘဲ 7 သီ အဝဲဒၣ်လါမ့ၤ 7 သီ 2025 အဂီၢ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ ပှၤကညီလၢအိၣ်လၢ Buffalo န့ၣ် ဟဲဆဲးကျိးယၤခံဂၤသၢဂၤယဲၢ် အဃိသတးန့ၣ် ယအဲၣ်ဒိးလၢသုကွၢ်ဝဲဒၣ်ယ live တခါအံၤ ဒီးသုကလဲၤဆဲးကျိးဝဲဒၣ်သရၣ်သ့ၣ်တဖၣ်အံၤ, သရၣ်စီၤစ့ဝါ, သရၣ်ကးကီ, သရၣ်စီၤထိလ့, သရၣ်စီၤဒ့ဘ့ၣ်ထူနီၤ. စီၤဒ့ဘ့ၣ်ထူနီၤ. အဃိသတးန့ၣ် ဝံသးစူၤ လဲၤဆဲးကျိးဘၣ်ပှၤသ့ၣ်တဖၣ်အံၤ ဒီးပကလဲၤပာ်ဖျါထီၣ်ပသးအါအါဂီၢ်ဂီၢ် လၢအဝဲဒၣ် Washington DC ဒီး ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် သုကထံၣ်ဘၣ်ဒၣ်ပှၤကညီအိၣ်ဒီးအါဒံအါဂၤလၢ state အဂၤသ့ၣ်တဖၣ်ကဟဲပာ်ဖှိၣ်အသးအိၣ်က့ၤ ဒီးလၢထံကီၢ်ဃၣ်ဃၢၤတနီၤနီၤန့ၣ် အဝဲသ့ၣ်ကဟဲဝဲဒၣ်အိၣ်က့ၤ အဝဲအဃိသတးန့ၣ်ဒီး ပကလဲၤထံၣ် support လိာ်သးလၢ Washington DC ပကလဲၤ support သကိးဝဲဒၣ်ပပှၤကညီ ပပှၤကလုာ်အတၢ်တူၢ်ဘၣ်ခီၣ်ဘၣ် ပပှၤကလုာ်အတၢ်လဲၤခီဖျိလၢထံလီၢ်ကီၢ်ပူၤ အဃိန့ၣ် အဲၣ်ဒိးလၢ သုကိးဂၤဒဲးပာ်ဖှိၣ်ထီၣ်သုသးမ့ၢ်နီၤ. ပှၤကညီလၢတသူၣ်အိၣ်သးအိၣ်လၢၤဘၣ် ဒီး တဘၣ်သးလဲၤဘၣ်သ့ၣ်တဖၣ်န့ၣ်ဒုး တမ့ၢ်လၢပမၢန့ၢ်ဆူၣ်ဘၣ်, ပတဘၣ်မၢ, ပမၢန့ၢ်ဆူၣ်တၢ်ဂ့ၢ်လၢပမၤတၢ်လၢပပှၤကလုာ်အဂီၢ်န့ၣ် ပှၤမၢန့ၢ်ဆူၣ်ပှၤတန့ၢ်ဘၣ်မ့ၢ်နီၤ. ကဘၣ်မ့ၢ်လၢတၢ်ဟဲလၢပသူၣ်ပသး ပကံၢ်ပလဲ ပတၢ်ဖံးတၢ်မၤလၢဟဲလၢ အဝဲဒၣ်တၢ်သူၣ်အိၣ်သးအိၣ်မ့ၢ်နီၤ. အဘၣ်မနုၤအဃိသးလဲၣ်န့ၣ် တၢ်သ့ၣ်တဖၣ်အံၤ နမ့ၢ်တမၤလၢတၢ်သူၣ်အိၣ်သးအိၣ်ဘၣ်န့ၣ် အဝဲကဲထီၣ်ဝဲဒၣ်တသ့ဘၣ်မ့ၢ်. အအံၤတနံၤညါအံၤ ဒိးန့ၢ်ဘၣ်စ့ၢ်ကီးတၢ်ကစီၣ်ဖဲလၢမုၢ်ဝါထီၣ် 5 နၣ်ရံၣ်, တနံၤညါအံၤတမ့ၢ်ဘၣ်နီၤ. တနံၤညါအံၤလၢ တနံၤညါပှဲၤသီလဲၣ် လါထီၣ် 8 သီလၢ လါထီၣ် 8 သီလၢ အဝဲဒၣ်ကညီကီၢ်တကပၤ ကညီကီၢ်တကပၤလါထီၣ် 8 သီန့ၣ် မုၢ်ဃ့ၢ်လီၤ 5 နၣ်ရံၣ်န့ၣ် ပယီၤဟဲစိာ်ဝဲဒၣ်ကျိဖးဒိၣ်လၢ အဝဲဒၣ် ပယီၤဟဲစိာ်ဝဲဒၣ်ကျိဖးဒိၣ်လၢသုးက့ 5 န့ၣ်မ့ၢ်နီၤ. အဘၣ်ဒိဒၣ်ကမျၢၢ်ဖိခံဂၤ, ဒီးသံဒုတသံဘၣ်, ဘၣ်ဒိဒၣ်တဒိၣ်တဆံးဘၣ်, ဘၣ်ဆၣ်သနာ်က့ဘၣ်ဒၣ်လၢအကျိအဝဲဒၣ်အက့သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် ခဲခဲန့ၣ် ပယီၤသုးမီၤစိရိၤကွဲးထီၣ်ဝဲဒၣ်လံာ်လၢ ခီဖျိလၢ earthquake ခီဖျိလၢအဝဲဒၣ် ဟီၣ်ခိၣ်ဟိးန့ၣ် အဝဲသ့ၣ်ကပတုာ်ဝဲတၢ်ဒုးတၢ်ယၤ အဝဲဒၣ် တလါခံနွံဧါ, မ့ၢ်အသီ 20 ဘျဲၣ်ဧါ. ဘၣ်ဆၣ်သနာ်က့န့ၣ် အဝဲသ့ၣ်ကွဲးဒၣ်လံာ်ဝံၤနာ်က့န့ၣ် အဝဲသ့ၣ်ဟးစၢၤဒံးပှၤကညီလၢအဝဲဒၣ် အဝဲဒၣ်ကဘီယူၤဒဲးလီၤမ့ၢ်နီၤ. အဃိသတးန့ၣ် ဖဲလၢသုးက့ 5 န့ၣ် 2 သီစဲးတဲာ် အဝဲသ့ၣ် အဝဲသ့ၣ်ဟဲတုၤလီၤတၢ်န့ၣ်မ့ၢ်နီၤ. အဃိန့ၣ်ဒီး ပအဲၣ်ဒိးလၢခိၣ်နၢ်သ့ၣ်တဖၣ် အဝဲဒၣ်ကပာ်သူၣ်ပာ်သးလၢဘၣ်ဃးဒီးတၢ်ဂ့ၢ်တၢ်ကျိၤ လၢဘၣ်တၢ်စၢၤအပှၤကလုာ်လၢကျိဖးဒိၣ်သ့ၣ်တဖၣ်အံၤ, ယကဒိကနၣ်သုဖုဘီ တဲတၢ်တဆံးတက့ၢ်ဖဲလၢအဝဲဒၣ် အဝဲတဲထံဒုန့ၣ်တနၢၤထံဆှံနီတဘျီဘၣ်, နထံဒုတခါအံၤ အဝဲတဆှံထီၣ်နီတဘျီဘျီဘၣ်န့ၣ် နပှၤကလုာ်စံၣ်အဝဲဒၣ် အခိၣ်တလဲခံတလဲတၢ်တနီတမံၤလၢၤဘၣ် ခဲခဲလၢဒဲကဝီၤပူၤဒီးလီၤဒိလီၤဝံၤလၢာ်လံဧါ. You know, everyone's got imposter syndrome to a certain degree, and the only way to just ထံဒုတနၢၤထံဆှံဘၣ်အဃိန့ၣ် ဝဲမ့ၢ်အိၣ်ဆှံဘျဲၣ်န့ၣ် ထံဒုဒုထဲလဲၣ်ထဲလဲၣ် မုၢ်တနံၤဒီးကဘၣ်ဆှံဒီးလီၤ. အဃိန့ၣ် ပာ်ပသး အဝဲဝ့ၢ်ဖုဘီ အဝဲ လၢ respect လီၤမ့ၢ်နီၤ လၢတၢ်ပာ်ကဲမ့ၢ် ထံဒုတနၢၤထံဆှံဘၣ်တခါန့ၣ်မ့ၢ် အဝဲဒၣ် အနံၣ် 70 ဘျဲၣ်လံဧါ တဆှံထီၣ်နီတဘျီဘျီလၢၤဘၣ် နထံတခါန့ၣ်မ့ၢ် အဝဲပှၤဒီးပကိးပသူအီၤဒီးဘျဲလံကဲ ပကိးယုၢ်ဘီဒီးဆါလၢာ်လံ မၤဆှံထီၣ်က့ၤခီလီၤ မၤဆှံထီၣ်က့ၤတခီသုထံလၢအဒုန့ၣ် နီၤ ဝဲဒၣ်ပှၤနာ်က့န့ၣ် တၢ်လၢအဒုသ့ၣ်တဖၣ်န့ၣ် ဘၣ်သးထံလၢဆှံထီၣ်လံ. အဃိသတးန့ၣ်ဒီး ပကဘၣ်ဂုာ်ကျဲးစၢးမၤသကိးတၢ်တပူၤဃီလီၤ ဖုဘီဧၢ. နအဲၣ်ဒိးလၢနထံဆှံဒု နမ့ၢ်လဲၤတခီဒ့တခီတီၤဒု အဝဲဆှံထီၣ်တန့ၢ်ဘၣ် နထံန့ၣ်ဒု ယလဲၣ်အဝဲဒၣ်အတဒုလၢၤဘၣ် အခဲလီၤက့ၤလၢဟီၣ်ခိၣ်သ့ၣ်တကငၢတကငၢလၢလၢ နဃိၣ်လိာ်ကျိပူၤ နသူမှဲကျိပူၤန့ၣ်လီၤ တတးဝဲဒု အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ တၢ်ဘၣ်တၢ်တီဖီခိၣ်ဒီး ပကလဲၤအီၣ်ဘၣ်ကျိၤဘၣ်ကျဲ, တၢ်လၢတဘၣ်ကျိၤကျဲန့ၣ် မုၢ်တနံၤန့ၣ် အကဆူၣ်ဒၣ်တၢ်လီၤပှီၢ်တၢ်လီၤ. အဃိန့ၣ် ထံဒုတနၢၤထံဆှံအဃိန့ၣ် ပဒုးတၢ်အၢတၢ်သီန့ၣ် မ့ၢ်ပကဘၣ်အိၣ်တီတီလိၤလိၤ ပကအိၣ်မူဂ့ၤဂ့ၤဝါဝါန့ၣ် အဝဲ တဘျီညါသုကွၢ်ဘၣ်နီၤ ဖုဘီအတၢ်စံးတၢ်ကတိၤန့ၣ် ကဲသိးလၢညါခါဘၣ်. လၢညါခါဖုဘီမ့ၢ်တဲဒၣ်ဒ်န့ၣ် လဲၤဒ်အီၤန့ၣ် တထံၣ်န့ၣ် တထံၣ်န့ၣ် direct ဒ်အီၤလၢလၢဘၣ်ဃးဒီးတၢ်ပၢၢ်ဆၢတၢ်တဲလီၤ. ဖုဘီတဲတၢ်တခါလၢနီၢ်သးတၢ်တဲအီၤဒီး အဝဲတတဲလၢလၢအဝဲနီၢ်ခိတၢ်တဲဘၣ်န့ၣ်. အဃိသတးန့ၣ် ပမ့ၢ်ဘၣ်ကွၢ်က့ၤန့ၣ် မ့ၢ်လၢအဝဲသးပှၢ်ထီၣ်တနီၤ မ့တမ့ၢ်ဘၣ်ခီဒုဒီး ဖုဘီန့ၣ် ပမ့ၢ်ဘၣ်တဲန့ၣ် အဝဲမၤဒုမၤတပှၢ်လီၤ. အမၤနာ်က့န့ၣ် လၢအကမုၢ်လၢ်ဝဲဒၣ်လၢလၢ ဖဲယစိၤယကန့ၢ်ယပှၤကလုာ်တၢ်ပၢၢ်ဆၢဒုတအိၣ်ဘၣ်. ဘၣ်မတၤဒ်အဃိသတးလဲၣ်န့ၣ် ဖုဘီန့ၣ် အတၢ်စံးတၢ်ကတိၤန့ၣ် တဘျီဘၣ်တဘျီန့ၣ် ဒ်ယံာ်ဒီးနကနၣ်န့ၣ် အဝဲဒ် ပကတဲလဲၣ် အဒ့အဂံၢ်န့ၣ်ကၢ်လီၤလီၤ. အဘၣ်သ့ၣ်နၤကစၢ်န့ၣ် အတထၢလီၤအသးဘၣ်မ့ၢ်နီၤ. ပှၤကညီဖိ ပှၤကညီလၢအကနၣ်တၢ်သ့ၣ်တဖၣ်န့ၣ် ဒုးဆိကမိၣ်ကထၢလီၤတနီၤနီၤ. ယဲယၤဒုး တုၤလၢယၤမးန့ၣ် ယထၢလီၤယသးဒ်လၢဖုဘီအတဲဒၣ်န့ၣ် အသယၢၢ်န့ၣ် ဒ်ယံာ်န့ၣ် ဒ်ဖှံလီၤလၢဘၣ်ဃးဒီးလၢတၢ်န့ၢ်က့ၤထံသဘျ့ကီၢ်သဘျ့မး. တၢ်မနုၤလၢ အဝဲကတဲလၢပယီၤဒုးပကဘၣ်ဒုးလီၤ အမ့ၢ်လီၤ. ဘၣ်ဆၣ်သနာ်က့န့ၣ် အသးသဟီၣ်ဒ်သိးဒီးလၢ အသးသဟီၣ်ဒ်သိးဒီးလၢအညါခါန့ၣ် ဖုဘီန့ၣ် အတဖျါလၢအအိၣ်လၢၤဘၣ်န့ၣ်ဧါ. အဃိန့ၣ်ဒီး မ့ၢ်လၢအသးပှၢ်တနီၤကီဧါ, မ့ၢ်ဘၣ်ခီဖျိလၢတၢ်ဆီၣ်သနံးအီၤအါတလၢအဃိဧါ, မ့တမ့ၢ်ဘၣ်ဒီး တၢ်ဖံးတၢ်မၤခဲလၢာ်ခဲဆ့အဘၣ်မၤက့ၤဝဲတဂၤအဃိသတးန့ၣ် အဝဲဒၣ်ပကတဲလဲၣ်, နမ့ၢ်ဘၣ်ကွၢ်ကဒါခဲခဲအံၤန့ၣ် တၢ်လၢဟၢစံယိယ့ဘၣ်ဃးဒီးလၢကမျၢၢ်ကျါ ကၠိဖိကျါ လၢ ပကတဲလဲၣ် လၢသဝီတဖျၢၣ်ဂ့ၤတဖျၢၣ်ဂ့ၤမ့ၢ်နီၤ, တၢ်ဟးအိၣ်သကိးသ့ၣ်န့ၣ် ကဘၣ်မ့ၢ်လၢပဒိၣ်ပပှၢ်သ့ၣ်တဖၣ်န့ၣ်မ့ၢ်နီၤ. ခဲခဲအံၤန့ၣ် ဖုဘီဘၣ်မၤစံယိယ့, ဖုဘီဘၣ်ကဲပဒိၣ် ကဲဝဲဒၣ် ဒုးယၤ အဝဲကဲဒၣ်ဒုးယၤကီးဘ့ၣ်ဒဲးအခိၣ်ဖဲန့ၣ် အဝဲဒၣ်ပဒိၣ်ဖဲန့ၣ် ခဲလၢာ်ခဲဆ့လၢ KNU အပူၤန့ၣ် နမ့ၢ်ဘၣ်တဲန့ၣ် ခဲခဲန့ၣ် ပှၤတၢ်ဟူးတၢ်ဂဲၤဝဲဒၣ်အဖျါဝဲဒၣ်ဖျိဖျိဖျါလၢကမျၢၢ်အကျါမ့ၢ်ဂ့ၤ, လၢ social media အဖီခိၣ်မ့ၢ်ဂ့ၤ, လၢတၢ်ဒုးတၢ်ယၤတကပၤန့ၣ် အိၣ်ဖုဘီတဂၤလီၤ. သုတထံၣ်ဘၣ်ညီနီတဂၤဘၣ်. အဝဲ Johnny အိၣ်လၢလီၢ်မံခိၣ်န့ၣ် အဝဲသံသံတသံသံဖဲန့ၣ်လီၤဒၣ်. တမ့ၢ်လၢမၤတၢ်နီတမံၤမံၤဘၣ်. အိၣ်ဒၣ်တၢ်လၢပှၤသူအီၣ် Johnny မံၤလီၤ ပှၤဟးစဲမံၤတခါခါ, ပှၤသူအီၣ် Johnny မံၤဒီး ပှၤဟးစဲလၢနီၢ်ဒီး အကစၢ်န့ၣ် ကသါက့ၤတတိၢ်တတိၢ်လီၤ. အဝဲလဲၤသးယဲယဲန့ၣ် အမ့မ့ၢ်လၢဖုဘီဒုန့ၣ် ဂုာ်ကျဲးစၢးဝဲဒၣ် ဖုဘီဒုန့ၣ် အဝဲဂုာ်ကျဲးစၢးဝဲဒၣ်န့ၣ် ခဲကဲန့ၣ် ကယဲၢ်မ့ၢ်သုးက့ယဲၢ်န့ၣ်မ့ၢ် စးထီၣ်လၢဝဲဒၣ်သုးခိၣ်ကျၢၢ် အဝဲဒၣ်သုးခိၣ်ကျၢၢ်ခံ တုၤလီၤလၢသုးရ့ၣ်န့ၣ် သုးရ့ၣ်ခိၣ်န့ၣ် အဝဲဖုဘီလီၤမး. ဘၣ်မတၤဒုအဃိသတးလဲၣ်, အလီၤဂာ်လၢဖုဘီန့ၣ် တၢ်ခဲလၢာ်ခဲဆ့န့ၣ် အဘၣ်ရဲၣ်ကျဲၤဝဲခဲလၢာ်လီၤ. လီၤဂာ်ဒ်သိးဒီးလၢပှၤတမၤစၢၤအီၤနီတဂၤဘၣ်, အဘၣ်လဲၤဘၣ်က့ၤဝဲတဂၤခဲလၢာ်လီၤ. နမ့ၢ်ကွၢ်န့ၣ် အဝဲဖုဘီန့ၣ် အတၢ်စံးတၢ်ကတိၤန့ၣ် အလီၤစၢ်ထဲလဲၣ်, သုနၢ်ဟူန့ၣ် သုတယာ်အတယၢၢ်ဘၣ်လီၤမး. အတယၢၢ်ဘၣ်လီၤ. အကစၢ်နာ်က့န့ၣ် အသ့ၣ်ညါလီၤအသးလီၤ. အအံၤဖုဘီကဘၣ်သး နသုဆိကမိၣ်န့ၣ် ဖုဘီကမၤဝဲဒၣ်သုးက့နွံတဘ့ၣ်ရှဲရှဲလ့လ့, နသုထံၣ်အသုးက့နွံတနွံတနံၤညါအံၤ, အဝဲဒၣ်ချၢၣ်ဒ့သုးလၢအဝဲစံၣ်ဖျိးတရူၢ်န့ၣ် က့ၤခးလီၤကဒါသးလၢ KNLA တနံၤညါန့ၣ် KNLA ဘၣ်ဒိထးလၢသီတဂၤဒီးလံန့ၣ်, အဝဲဒၣ်မ့ၢ်လၢ အဝဲ ပယီၤသုးတကပၤအသံ 200 လၢဝဲဒူၣ်န့ၣ် စံၣ်ဖျိးချုးဒီးန့ၣ်, ပယီၤသုးတဒူၣ်န့ၣ် ထီၣ်ဝဲစခါန့ၢ်လံန့ၣ် အတၢ်စံၣ်ညါသီ, အတၢ်စံၣ်ညါသီပှဲၤပှဲၤအံၤန့ၣ်, အတၢ်တလီၤမၢ်ဒီး အတၢ်တလီၤဒိတဘၣ်လၢ တၢ်ဂ့ၢ်တၢ်ကျိၤမတၤဒ်လဲၣ်. အဃိန့ၣ် ယအဲၣ်ဒိးတဲသု, ဖုဘီန့ၣ် အမ့ၢ်ဂုာ်ကျဲးစၢးလဲၤလီၤလၢ စံယိယ့မ့ၢ်ဂ့ၤ, အဝဲမ့ၢ်ဂုာ်ကျဲးစၢးမၤလၢဒုးယၤတကပၤ ဆူၣ်ဆူၣ်ဒၣ်လဲာ်နာ်က့ဂ့ၤန့ၣ် ခီဖျိလၢအဝဲမၤဝဲတဂၤအဃိသတးန့ၣ် ဒ်သိးဒီးအဝဲတိာ်ပာ်န့ၢ်ဝဲဒၣ် အတန့ၢ်ဝဲဒၣ်လၢလၢပှဲၤပှဲၤဘၣ်. နကွၢ်စးလၢအဝဲလဲၤလီၤလၢသုးက့လွံၢ်န့ၣ်, လဲၤလီၤတဘျီတဲလၢပှၤ, ဖဲအဝဲလဲၤလီၤမူဂ့ၤတဘျီန့ၣ် သုထံၣ်ဧါ. အဝဲလဲၤလီၤလၢမူဂ့ၤတဘျီန့ၣ် ပှၤအိးထီၣ်ဒၣ်ဝ့ၢ်မတၤတၢ်ဒုး, အိးထီၣ်ဝ့ၢ်မတၤတၢ်ဒုးန့ၣ် တုၤလၢပှၤလဲၤတုၤလၢဖိးခီၣ်ထံးပှၤကမၤထီၣ်မၤရှဲပျီဝဲဒၣ် ဝ့ၢ်မတၤဖိးန့ၣ်, ကၠီၤဖိလ့တဟ့ၣ်လီၤတၢ်ကလုၢ်ဘၣ်န့ၣ် ဘၣ်နီၢ်စိးခဲလၢာ်ခဲဆ့, ဖဲဖဲန့ၣ် ပှၤသုးဖိဘၣ်ဒိညါအဂၤ 40 ဘျဲၣ် 50 ဝံၤန့ၣ် ဖဲဖဲန့ၣ်န့ၣ် မူဂ့ၤန့ၣ် ဘၣ်ပာ်ပတုာ်ဝဲဒၣ်တၢ်ဒုးတၢ်ယၤဖဲန့ၣ် 2 လါညါန့ၣ်, 2 လါကက့ၤထီၣ်ကဒါန့ၣ်, ဖိလ့တဟ့ၣ်ဝဲဒၣ်အခွဲးလၢကက့ၤထီၣ်ကဒါဝ့ၢ်မတၤဖိးဘၣ်. ဝံၤန့ၣ် ဖိလ့လၢမူဂ့ၤန့ၣ် စးထီၣ်ဝဲဒၣ်တၢ်တဲအါလိာ်သးဖဲန့ၣ်, တၢ်တဲအါလိာ်သးဖဲန့ၣ် တုၤဒၣ်လဲာ်လၢ ဖုဘီဘၣ်လဲၤဘှါရှဲလၢကစၢ်ဝံၤန့ၣ်, တယံာ်ဘၣ်န့ၣ် အဝဲဒၣ်မူဂ့ၤဘၣ် မူဂ့ၤန့ၣ် ဘၣ်တၢ်ထုးထီၣ်အီၤလံာ်လၢ မူဂ့ၤန့ၣ် ဘၣ်တၢ်ထုးထီၣ်လံာ်တဘ့ၣ်လၢ သုးရ့ၣ်နွံ သုးရ့ၣ် KNDO သုးရ့ၣ်ခိၣ်လၢ မူဂ့ၤန့ၣ် ဟဲလီၤန့ၣ် မၤပ့ၤပိာ်ဒၣ် ဟးမၤဘှဲဘှါဒၣ်မတၤဒၣ်လီၤ မူဂ့ၤဟဲက့ၤထီၣ်အိၣ်က့ၤဒၣ်လၢသုးက့ဃုသုထံၣ်ဧါ. အဃိသတးန့ၣ် အဝဲဒၣ်ပကတဲလၢ တၢ်ဒုးတၢ်ယၤခဲခဲအံၤန့ၣ် ဖုဘီန့ၣ် ကဂုာ်ကျဲးစၢးလၢ ကသိးလၢကမၤလၢတၢ်တမံၤလၢအကဖျိဖျါမ့ၢ်နီၤ, ဘၣ်ဆၣ်သနာ်က့န့ၣ် အကမၤအမၤဝဲတဂၤလီၤအဃိသတးန့ၣ် ပှၤကညီလၢကလူၤပိာ်ထွဲအခံလၢ ဆူၣ်ဆူၣ် ကဲသိးကၠီၤဖိလ့သ့ၣ် သုးက့ခိၣ်ဂ့ၤ ဒုးယၤခိၣ်ဂ့ၤန့ၣ် ဒုးယၤခိၣ်န့ၣ် ကၠီၤဖိလ့မ့ၢ်တဟ့ၣ်လီၤတၢ်ခွဲးတၢ်ယာ်ဘၣ် အဝဲဒၣ်ဘၣ် အမၤဝဲတသ့နီတကၠိၢ်ဘၣ်. အဃိသတးန့ၣ် ဖုဘီဘၣ်လဲၤလီၤသၢဘျီလွံၢ်ဘျီနာ်က့န့ၣ် အတၢ်တကဲထီၣ်နီတမံၤမးတုၤလၢမုၢ်မဆါတနံၤညါအံၤလီၤ. လၢညါခါတဘျီဖုဘီလဲၤလီၤကဒါ လၢဖုဘီဘၣ်လဲၤလီၤအိၣ်ဖှိၣ်တုၤဒၣ်လဲာ်လၢကမျၢၢ်ကျါလၢ အဝဲဒၣ်တၢ်ကစီၣ် KIC တၢ်ကစီၣ်တဲလၢ အကိးအိၣ်ဖှိၣ်ဒၣ်သုးခိၣ်အဲၣ်ခွံ သုးခိၣ်ပၢ်မွဲဝဲတဟဲဘၣ် အန့ၣ်မးန့ၣ် အန့ၣ်တမ့ၢ်ဖုဘီတဲဘၣ်နီၤ. ပှၤကညီလၢ KIC လံၣ်အီၣ်တၢ်လၢ social media အဖီခိၣ်ဒ်သိးဒီး ကပာ်ဖျါလၢဖုဘီဟဲလီၤကိး ဒိးထံၣ်သးဘၣ်ဆၣ်သနာ်က့ပှၤတဒူၣ်န့ၣ်ထဲဘၣ် အဘၣ်ဒီးထံၣ်ဒၣ်လၢပှၤတဒူၣ်န့ၣ် ကီၢ်သူလ့ၤသုးမုၢ်ဒိၣ်တကပၤန့ၣ် တဘၣ်သးထံၣ်ဖုဘီဘၣ်ယဲန့ၣ်မ့ၢ်နီၤ. အဝဲသ့ၣ်တဲလံၣ်တၢ်လၢ social media အနီၢ်ကီၢ်န့ၣ် တလဲၤကိးညီနီတဂၤဘၣ်. အံၤနမ့ၢ်လဲၤစးဖုဘီ ဖုဘီန့ၣ် မ့မ့ၢ်ပှၤတီပှၤလိၤန့ၣ် အကတဲလၢ သးတကိး ပတကိးထံၣ်ဘၣ်ဘၣ်. ကွၢ် media သ့ၣ်တဖၣ်န့ၣ် အဝဲလံၣ်တၢ်န့ၣ် အဃိန့ၣ် ဖဲတၢ်တဘျီန့ၣ် ဖုဘီလဲၤလီၤန့ၣ် ဖုဘီသးဒိၣ်ထီၣ်ဖးဒိၣ်ညါ လၢလဲၤလီၤတဘျီဒီး မ့ၢ်ဝဲအိးထီၣ်တၢ်ဒုးဟဲက့ၤထီၣ် ပှၤအုၣ်လီၤ ပှၤဟဲက့ၤထီၣ်လီၤဒုဒီး ဖုဘီဟဲက့ၤထီၣ် ဒီတလါ တနၢ်ဟူတၢ်ဒုးတၢ်ယၤကဲထီၣ်ဘၣ်. ဖုဘီဘၣ်လဲၤလီၤဒီး အဃိသတးန့ၣ် ပှၤကဲလၢဖုဘီ ပှၤသုးက့လွံၢ်တနီၤနီၤလၢကီၢ်ရ့ၣ်ဘျံးဝဲန့ၣ် တဲလၢဖုဘီလဲၤလီၤမၤပ့ၤပိာ်ဒၣ်လၢသုးက့လွံၢ် လၢ သုးက့လွံၢ်န့ၣ် တဘၣ်ဆဲးလၢသုးက့ဃၣ်ဃၢၤဘၣ်မတၤဒု တၢ်လၢသုးက့လွံၢ်န့ၣ် အိၣ်မူကဲန့ၣ်လီၤ. အသုးက့န့ၣ်လၢဝဲတအဲၣ်ဒိးလၢပှၤဟးဃၢၤဟဲမၤပ့ၤပိာ်ဟဲမၤ ဘ့ၤဘှးသးဘၣ်ဒံဧါ. အဃိန့ၣ် ဖုဘီန့ၣ် ဘၣ်မနုၤအဃိသးလၢသုထံၣ်ဘၣ်တၢ်ကတိၤ လၢအဂံၢ်တအိၣ်လၢၤဘၣ်လဲၣ်န့ၣ် ခီဖျိလၢတၢ်ဂ့ၢ်ဝဲန့ၣ်လီၤ. နကွၢ်စးသုးက့ဃုဒီး အကစၢ်ဂုာ်ကျဲးစၢးဝဲလၢအဂ့ၤဒီး သုးခိၣ်ဒးဘီနာ်က့ဒီး လၢ NUG တကပၤနာ်က့မၤဝဲလၢအဂ့ၤလီၤဒံဧါ. တၢ်ဝဲန့ၣ်ဘၣ်ဒုးန့ၢ်ဒၣ်ပယီၤမး တၢ် ဘၣ်မၤအိၣ်မဲာ်လၢပယီၤမးဝဲန့ၣ် မၤဝဲဒၣ်လံ. ဝဲန့ၣ်ဖုဘီဘၣ်လဲၤကွၢ်ထွဲကိးညါတက့ၢ် မ့ၢ်လၢသုးက့လွံၢ်န့ၣ် ဖုဘီဘၣ်လဲၤကွၢ်ထွဲလၢအကစၢ်လွံၢ်ဘျီယဲၢ်ဘျီညါန့ၣ် တုၤလၢမုၢ်မဆါတနံၤညါ သုကွၢ်ပၠးမး တၢ်ဒုးတၢ်ယၤတအိးထီၣ်နီတမံၤမံၤဘၣ်. အအံၤအဃိသတးန့ၣ် အကစၢ်နာ်က့န့ၣ် အနံၣ် 60 ဘျဲၣ်လံဧါ. အိၣ်တ့ၢ်က့ၤလၢအဝဲ အတၢ်အိၣ်ဆူၣ်အိၣ်ချ့န့ၣ် အကဂ့ၤလၢၤဘၣ်ဆံးလဲၣ် ခံမ့ၢ်ဆ့ခဲမဟါမး ပတသ့ၣ်ညါဘၣ်. အဃိသတးန့ၣ် အကစၢ်နာ်က့ဒီးတဲဒၣ်နာ်က့န့ၣ် ဖုဘီတဲဒၣ်န့ၣ် ပထံၣ်ဘၣ်ဝဲဒၣ်အမိၢ်လံၤမိၢ်ပှၢ်တခါလၢ အမၤဝဲနာ်က့န့ၣ် အလီၢ်ခံန့ၣ် ပှၤက support ယဲသိးဒီး အကစၢ်မၤယဲသိး အကစၢ်မိၣ်န့ၢ်သးလီန့ၣ် အတအိၣ်ဘၣ်ဒံဧါ. အဃိန့ၣ် တၢ်ကတိၤလၢဖုဘီတဲဝဲတနံၤအံၤန့ၣ် သုကနၢ်ဟူဘၣ်, သုကသယၢၢ်က့ၤဝဲဒၣ်တၢ်ကတိၤလၢဖုဘီတဲပာ်လၢညါခါကသူၣ်ထီၣ်ကီၢ်သူလ့ၤ, ဒီးဖုဘီတဲက့ၤဝဲဒၣ်လၢ ဖုဘီသးပ့ၤနီၣ်က့ၤကီၢ်သူလ့ၤအဆၢကတီၢ်အံၤန့ၣ် အကကွၢ်ဝဲဒၣ်ထံလီၤသိလီၤ. အဝဲကအိၣ်ဝဲယဲၢ်အံၤလီၤ. တၢ်အိၣ်သးဆၢကတီၢ်ခဲအံၤန့ၣ် ပကွၢ်လၢပဟီၣ်ကဝီၤလၢကီၢ်သူလ့ၤဒီတဘ့ၣ်အပူၤ ခဲလၢာ်ခဲဆ့န့ၣ် ပှၤဃ့ၢ်မှံဟးဖျိးဘၣ်တူၢ်တၢ် ဘၣ်ပျံၤဘၣ်ဖုးတၢ် ဘၣ်ပျံၤဘၣ်ဖုးဝဲဒၣ်ဒုၣ်ဒါတၢ်မၤမၤသီ ဒ်သိးလၢကဘီယူၤသ့ၣ်မၤသ့ၣ် နာ်က့န့ၣ် ယအဲၣ်ဒိးတဲန့ၣ် ပဃ့ၢ်မှံဟးဖျိးထဲလဲၣ်ထဲလဲၣ်န့ၣ် ယဆိကမိၣ်န့ၣ် အဝဲ ဝဲဖုဘီ အဝဲဖုဘီ အဝဲဒၣ်ဃ့ၢ်မှံဟးဖျိးထဲန့ၣ်ထဲန့ၣ် နာ်က့န့ၣ် နကီၢ်သူလ့ၤပူၤ တၢ်တအိၣ်နီတမံၤမံၤလၢၤဘၣ်. ဒိကၣ်သဲးဘူၣ်အီၤဒီး နတၢ်တအိၣ်နီတမံၤမံၤလၢၤဘၣ်. ခဲကဲန့ၣ် အဝဲဒၣ်အခါဘၣ်လၢ အဝဲဒၣ် ပဘၣ်မၤမတၤဒ်လဲၣ်န့ၣ် ယဆိကမိၣ်နသ့ၣ်ညါမးနီၤ. တၢ်ပဆဲးကျိးနၤတဘျီမးတကးအံၤနီၤ. အသ့တခါလၢ တၢ်လၢပတူၢ်ဘၣ်န့ၣ် တမ့ၢ်တၢ်အသီလၢပဂီၢ်ဘၣ်. အသီဝဲလဲၣ်. တၢ်နံၣ် 70 ဘျဲၣ်လံ. ယအဲၣ်ဒိးတဲန့ၣ် အဆၢကတီၢ်လၢပဂီၢ် တၢ်ဆၢကတီၢ်ဂ့ၤကိးမုၢ်နံၤဒဲးလီၤ. ပကဘၣ်ပာ်ဖှိၣ်မၤသကိးမ့ၢ်ဂ့ၤဒီး ပကဘၣ်ခီဖျိတၢ်ကီတၢ်ခဲန့ၣ် ပကဂုာ်ကျဲးစၢးသကိးလၢတဂၤလၢပသနၢၣ်. အဃိန့ၣ် အဆၢကတီၢ်အိၣ်ဝဲဒၣ်လၢ တၢ်လီၤမၢ်လီၤဖးဆၢကတီၢ် တၢ်ဆၢကတီၢ်လၢတၢ်ဝၢ်ပိာ်ဆၢကတီၢ် တၢ်ဆၢကတီၢ်အိၣ်ဝဲလၢတၢ်ကီတၢ်ခဲဆၢကတီၢ် တၢ်ဆၢကတီၢ်လၢတၢ်မုာ်တၢ်ခုၣ်ဆၢကတီၢ် အဝဲန့ၣ် ပတၢ်အိၣ်မူန့ၣ် လဲၤသးဒ်သိး ဟီၣ်ခိၣ်မ့ၢ်ဖံးခိၣ်လီၤ. တဘျီဘျီန့ၣ်ထီၣ် တဘျီန့ၣ်လီၤသီ ထီၣ်ကစၢၢ်ဝံၤတလီၤကစၢၢ်လီၤပိာ်ထံ နထံၣ်ယၤ အဝဲဖုဘီတဲဒၣ်န့ၣ် အဝဲလဲၤကဒါလၢ ဘာသာရေး နထံၣ်ယၤ, အဝဲလဲၤလၢလၢကဲသိးဒီးလၢ နိုင်ငံရေး အါဘၣ်. အဝဲတဲဒၣ်ဒီး အဝဲလဲၤကဒါလၢကဲသိးဒီးလၢ နတၢ်အိၣ်မူန့ၣ် အဝဲမၤလၢနီၢ်သးတကပၤမး နထံၣ်ယၤ. အတဲဒၣ်န့ၣ် ဖုဘီန့ၣ် အလၢညါခါတတဲ အတဲဒၣ်န့ၣ် အတဖျါယဲဘၣ် အဝဲဖျါလၢ နီၢ်ခိတၢ်ဖံးတၢ်မၤလၢဘၣ်ဃးဒီးသုးသံၣ်တၢ်ဖံးတၢ်မၤန့ၣ် အလဲၤဝဲဒၣ်ရဲလီၤ. ခဲခဲန့ၣ် အဝဲယီဝဲဒၣ်နီၢ်ခိလၢနီၢ်သးလံ. အဃိန့ၣ် သုကက့ၤကွၢ်ကဒါနီၤ, ဝဲဒၣ်ပဝဲဒၣ်ကီၢ်သူလ့ၤအပူၤန့ၣ် ပတၢ်မုၢ်လၢ်န့ၣ် အအိၣ်ဝဲဒၣ်ဖုဘီန့ၣ် ကဲဒၣ်ပှၤကညီလၢလၢ ပမုၢ်လၢ်လၢ ကဲက့ၤဝဲဒၣ်ခိၣ်နၢ်လၢအိၣ်တ့ၢ်က့ၤလၢ KNU ပူၤအကျါလၢကမၤန့ၢ်က့ၤအပှၤကလုာ်တၢ်သဘျ့လီၤ. အတၢ်အဝဲဒၣ်အသးသဟီၣ်မ့ၢ်လီၤစၢ်တထဲအံၤန့ၣ် သုက့ၤကွၢ်ကဒါက့ၤဝဲ ပှၤသုးမုၢ်သံၣ်ဘိလၢအဖီလာ်သ့ၣ်တဖၣ်န့ၣ် အသးသဟီၣ်န့ၣ် နတလိၣ်တဲလၢၤဘၣ်. သုကနၣ်န့ၣ်သုတယာ်ဘၣ်လီၤ. ဖုဘီအသးသဟီၣ်န့ၣ် အိၣ်တ့ၢ်က့ၤထဲလဲၣ်လၢကမၤထီၣ်က့ၤကီၢ်သူလ့ၤ. တၢ်သးအတအအိၣ်ဒံးဒီးအမူဒါတဝံၤဘၣ်ဒီး အဘၣ်မၤဝဲယဲဒီး ဘၣ်တဲဝဲယဲယဲလီၤနထံၣ်ဧါ. တၢ်သးအဖျါလီၤ. အကလုာ်ကလုာ်မံၤမံၤလီၤ. အဃိန့ၣ် ယအဲၣ်ဒိးတဲန့ၣ် ဆိကမိၣ်ဂီၢ်ဂီၢ် ပကသူပခိၣ်နူာ် ပကဆိကမိၣ်ထံတၢ်ဒီး ပကမၤတၢ်ဘၣ်ကျိၤဘၣ်ကျဲ ပကဘၣ်ပာ်ဖှိၣ်မၤသကိးတၢ်ဒ်လဲၣ်န့ၣ် ပကပာ်လၢနီၣ်ဂံၢ်တၢ ပကပာ်ဖှိၣ်မၤသကိးဒ်လဲၣ် ပကပာ်ဘၣ်သးဒ်လဲၣ် ဘျီဒီး ပကလဲၤခီဖျိသကိးတၢ်ကီတၢ်ခဲလၢဘၣ်ကျိၤဘၣ်ကျဲဒ်လဲၣ်. ဘၣ်ဃးဒီးလၢတၢ်ပာ်ဖှိၣ်မၤသကိးတၢ်တခါန့ၣ် ပနၢ်ဟူဘၣ်လၢ KNU ခိၣ်နၢ်သ့ၣ်တဖၣ်တဲဝဲဒၣ်ထီဘိလီၤ. ဘၣ်ဆၣ်သနာ်က့ ပမ့ၢ်ဘၣ်က့ၤကွၢ်ဒၣ်တက့ၢ်န့ၣ် ပှၤသူၣ်က့ၣ်ပှၤသးကါ ပှၤမၤလီၤမုၢ်လီၤဖးဝဲဒၣ် ပှၤကလုာ်န့ၣ် ကအိၣ်ဝဲဒၣ်ကရၢမိၢ်ပှၢ်လီၤ. အဃိန့ၣ်ဒီး ဖုဘီမ့ၢ်ဘၣ်သးမၤဃူမၤဖိးက့ၤအပှၤကလုာ် မၤသကိးလၢတဂၤကစၢ်သနၢၣ်ဒၣ်ဝဲန့ၣ် ယဆိကမိၣ်န့ၣ် ဖုဘီမၤတၢ်သ့ဒီဒူၣ်မး တၢ်ခွဲးတၢ်ယာ်အိၣ်ဒီဒူၣ်မး. တၢ်သးဖုဘီန့ၣ် အိၣ်တခါန့ၣ်လၢ အိၣ်တဘျီန့ၣ် ယသ့ၣ်ညါမး အတဲဝဲဒၣ်ဒ်လဲၣ်န့ၣ် သးဝဲန့ၣ် သးကဆၢတဲာ်တၢ်န့ၣ် အိၣ်ဒီး Johnny ဒံး, အိၣ်ဒီး Johnny ဒံးဝံၤန့ၣ် အိၣ်ဒီးကွဲၤထူဝ့ဒံး. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ ပှၤတဒူၣ်န့ၣ် အဝဲတၢ်အိၣ်သးအိၣ်ကဲကဲန့ၣ်လံ ပမ့ၢ်အိၣ်ဆ့ၣ်နီၤအိၣ်ခိးကွၢ်က့ၤဒုး နပှၤကလုာ်ဒုးတစိၤလၢနသးအံၤန့ၣ် နတဲလၢလၢ အဝဲဒၣ်ထံဒုတနၢၤထံဆှံဘၣ်မ့ၢ် ထံဒုတခါန့ၣ်ဒုး အဝဲကဲထီၣ်ကပ့ၤန့ၣ်လီၤတံၢ်လံ. ပကန့ၢ်ဘၣ်တၢ်လၢကြၢးဒီးပှၤလီၤ. အဃိန့ၣ်န့ၣ် ပကဂုာ်ကျဲးစၢးသးလၢအဘၣ်ကျိၤဘၣ်ကျဲဒီး ပကမုၢ်လၢ်တၢ်ဒိၣ်ဒိၣ်အါအါဂ့ၤဂ့ၤလၢပပှၤကလုာ်အဂီၢ်ဒီး ပဂုာ်ကျဲးစၢးလၢတၢ်နာ်တၢ်မုၢ်လၢ်. နကွၢ်စ့ၢ်ဖုဘီတဲဒၣ်န့ၣ် အမဲာ်သၣ်လီၤသးကညီၤမးလံ အမဲာ်သၣ်န့ၣ်အလီၤတံၢ်ဃီလီၤ အမဲာ်သၣ်န့ၣ် တအိၣ်ကဲသိးလၢညါခါအတဲဒၣ်ဘၣ်. အဝဲ အတၢ်ဟူးတၢ်ဂဲၤဖီခိၣ်န့ၣ် အဝဲအဒိယၤဟံၣ်ဖီခိၣ်န့ၣ် ပထံၣ်ဘၣ်လၢ အဝဲအဂံၢ်ဘါတၢ်အိၣ်သးမ့ၢ်အဒိ တၢ်အိၣ်သးမ့ၢ်န့ၣ် အတၢ်အိၣ်သးအိၣ်ဒ်လဲၣ်. ဒုၣ်ဒါတၢ်အိၣ်သး နသုကွၢ်ဖုဘီမဲာ်သၣ်န့ၣ် နမ့ၢ်ကွၢ်န့ၣ် ဖျါသးလၢအတၢ်အိၣ်သးန့ၣ် တဂ့ၤလၢၤဘၣ်. နာ်က့န့ၣ် နမ့ၢ်ကွၢ်က့ၤလၢအကံၢ်လၢတၢ်အိၣ်သးန့ၣ် တၢ်အိၣ်သးတဂ့ၤဘၣ်န့ၣ်န့ၣ် အိၣ်ဒၣ်လၢ နကွၢ်ဘၣ်ကွၢ် နမ့ၢ်ကွၢ်ထံထံန့ၣ် ပမ့ၢ်တကတီၤပသးဘၣ်န့ၣ် အတၢ်အိၣ်သးတဂ့ၤန့ၣ် ဂ့ၤထီၣ်ကဒါယသ့လီၤ. တၢ်အိၣ်သးတဘျီဃီဂ့ၤ တဘျီဃီအၢ နာ်က့န့ၣ် ယအဲၣ်ဒိးတဲန့ၣ် တၢ်အိၣ်သးခဲန့ၣ် ပမ့ၢ်ကွၢ်လၢ ကတီၤယံာ်ခါဆူညါန့ၣ် အတၢ်အိၣ်သးတမ့ၢ်လၢကဂ့ၤထဲန့ၣ်ဘၣ်. ဒီးပဝဲန့ၣ် တၢ်ခွဲးအဂ့ၤလၢပဂီၢ်လၢ ပကဟံးန့ၢ်တၢ်ခွဲးအဆၢကတီၢ်ခဲအံၤလီၤ. အတၢ်အိၣ်သးန့ၣ် နကွၢ်လၢအဘ့ၣ် တၢ်ခွဲးတၢ်ယာ်အဆၢကတီၢ်ခဲအံၤန့ၣ် နပှၤကလုာ်န့ၣ် နကဘၣ်မၤဃူမၤဖိးလၢအဆၢကတီၢ်ခဲအံၤလီၤ. နပှၤကလုာ်န့ၣ် နမ့ၢ်တမၤဃူမၤဖိးလၢအဆၢကတီၢ်ခဲခဲဘၣ် နာ်က့ မ့ၢ်နီၢ်ကၠးန့ၢ်နၤမျိုးန့ၣ်, နမ့ၢ်က့ၤမၤဃူမၤဖိးက့ၤနပှၤကလုာ်လၢ ပယီၤသုးမီၤစိရိၤအဂံၢ်အဘါသ့ၣ်တဖၣ်က့ၤအိၣ်ကဒါမျိုး, အဝဲန့ၣ်နာ်က့နီၢ်ကၠးလၢနဂီၢ်လံ. သုမ့ၢ်သ့ၣ်ညါဒုၣ်ဒါအတၢ်အိၣ်သးထဲထဲအံၤညါန့ၣ် သုပှၤကလုာ်န့ၣ် သုကဘၣ်မၤဃူမၤဖိးက့ၤဒ်လဲၣ်န့ၣ် အိၣ်လၢသုခိၣ်နၢ်သ့ၣ်တဖၣ်အစုပူၤလီၤ. ပတဲဒီးလၢခိၣ်နၢ်သ့ၣ်တဖၣ်န့ၣ် အါထီၣ်ကိာ်ပူၤဒီးတဲတၢ်ဃူတၢ်ဖိးဘျီဒီးတမၤဘၣ်န့ၣ် ပတလိၣ်ဘၣ်လၢၤဘၣ်. အခါတုၤလၢပကဘၣ်မၤလံ. အဘၣ်လဲၣ်န့ၣ် သုထံၣ်ဘၣ်လီၤသုပှၤကလုာ်န့ၣ် ခဲကဲအံၤန့ၣ် ပှၤတပာ်သုတၢ်လၢ the priority refugees လၢၤဘၣ် ကီၢ်ပယီၤန့ၣ်နီၤ. အဃိသတးန့ၣ် သုကဘၣ်ပာ်သူၣ်ပာ်သးတခါ. မ့မ့ၢ်လၢ okay ပှၤတဂၤန့ၣ်တဂ့ၤဘၣ် ပှၤတဂၤန့ၣ်တဂ့ၤဘၣ် သုအိၣ်သူၣ်ဟ့သးဟ့လိာ်သးလၢအယံာ်ယဲၢ်န့ၣ်မျိုး တမ့ၢ်သုမၤလၢသုပှၤကလုာ်ဘၣ်. ပှၤကခိၣ်နၢ်ကဒဲကဒဲလၢအသးဟ့လိာ်သးန့ၣ် ဒ်သိးဒီးလၢအသးဟ့အပှၤကလုာ်လီၤ. အဃိသတးန့ၣ်ဒီး ခိၣ်နၢ်လၢအသူၣ်ကံၢ်သးလဲပူၤအိၣ်ဒီးတၢ်သးဟ့န့ၣ် တကြၢးမၤခိၣ်နၢ်တၢ်ဖံးတၢ်မၤဘၣ်. ခိၣ်နၢ်လၢအဝဲကြၢးမၤတၢ်ခိၣ်နၢ်တၢ်ဖံးတၢ်မၤန့ၣ် ခိၣ်နၢ်လၢအဝဲမၤဝဲဒၣ်အပှၤကလုာ်တၢ်ဖံးတၢ်မၤန့ၣ် အကဘၣ်အိၣ်ဒီးတၢ်ဆီၣ်လီၤအသး. အဘၣ်လဲၣ်န့ၣ် အဝဲသ့ၣ်ဘၣ်သ့ၣ်ညါဝဲတခါလၢ okay ယမ့ၢ်မၤဒ်န့ၣ် အကနးလၢယပှၤကလုာ်လီၤ. အဝဲသ့ၣ်သ့ၣ်ညါဝဲဒၣ်လီၤ. ခီဖျိလၢအဝဲသ့ၣ်သ့ၣ်ညါလၢ ယမ့ၢ်မၤဒ်အံၤ ကမနးလၢယပှၤကလုာ်လီၤ. သ့ၣ်ညါလံတက့ၢ် အဝဲသ့ၣ်မၤန့ၣ် အခီပညီန့ၣ် အဝဲတအဲၣ်အပှၤကလုာ်ဘၣ်လီၤမး. ဘၣ်န့ၣ် မ့ၢ်ကွၢ်တကပၤဒီး တၢ်အိၣ်သးတဂ့ၤဘၣ်, ကွၢ်တကပၤန့ၣ် လီၤပျံၤလီၤဖုးဂ့ၤကဒီး, နာ်က့နမ့ၢ်ကွၢ်ထံထံအီၤန့ၣ် နကထံၣ်က့ၤဝဲဒၣ် အသူဖဲလဲၣ်ဝါဖဲလဲၣ် အတၢ်အိၣ်သးန့ၣ် ဂ့ၤဖဲလဲၣ်တဂ့ၤဖဲလဲၣ် လၢကတီၢ်မီၢ်န့ၣ် အဂံၢ်ဘါအိၣ်ဒ်လဲၣ် လၢကတီၢ်ယံာ်န့ၣ် အဂံၢ်ဘါအိၣ်ဒ်လဲၣ်န့ၣ် ပထံၣ်တၢ်လီၢ်ကဝီၤဖဲလဲၣ် ပထံၣ်အတၢ်ဂံၢ်ထူၣ်ဖဲလဲၣ် တၢ်ဂံၢ်စၢ်အိၣ်ဒ်လဲၣ်အဃိန့ၣ်န့ၣ် ပဃုန့ၢ်တၢ်ဆၢလၢတၢ်မၤနၢၤကီးသ့လီၤမး. မ့ၢ်လၢအခါခါမးလၢ ပဝဲကညီဖိသူၣ်ဘီၣ်သးစၢ်ကိးဂၤဒဲးန့ၣ် လၢပတၢ်ပၢၢ်ဆၢပူၤ တၢ်ဂ့ၢ်မူထီၣ်သးထီၣ် ပသူစမၤနၢၤအဂီၢ်န့ၣ် လၢတနၢၤအဂီၢ်န့ၣ် လၢပသူၣ်ကပၤမ့ၢ်လၢ သူၣ်ဘီၣ်သးစၢ်တနၢၤကိးဂၤဒဲးန့ၣ် ဝဲအဟ့ၣ်ထီၣ်တခူလီၤ ပထွဲဒၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်ဒ်ဒီး လီၤဆီဒၣ်တၢ်ပှၤသူၣ်ဘီၣ်သးစၢ် တစိၤလၢတစိၤဒုး ပှၤသူၣ်ဘီၣ်သးစၢ်န့ၣ် နီၣ်ဂံၢ်တၢလီၤ. ပိာ်မုၣ်ပိာ်ခွါခဲလၢာ် ပပာ်ပိာ်မၤသကိး ပပာ်ပာ်လုၢ်ပာ်ပှ့ၤသး ပပာ်ပိာ်မၤသကိးလီၤနၤ. ပသးပှၢ်န့ၣ် ပမၤလၢအသနၢၣ်န့ၣ်ဝံၤလံ. နာ်က့န့ၣ် နဂံၢ်န့ၣ်ဘါထဲတနဂံၢ်တဘါလဲၣ်န့ၣ် ပတဲတဘၣ်ဘၣ်. နာ်က့န့ၣ် အိၣ်လၢတၢ်ကွၢ်ဒီး တစိၤလၢတစိၤပမုၢ်လၢ်တၢ် ဝံၤဒီး တၢ်အိၣ်သးခဲအံၤန့ၣ် ကဂ့ၤအီၤန့ၣ်န့ၣ် ယတၢ်တဲန့ၣ် တၢ်အိၣ်သးခဲအံၤတဂ့ၤဘၣ်န့ၣ် နအိၣ်ယအိၣ် တၢ်အိၣ်သးကဂ့ၤအီၤန့ၣ် နအိၣ်ယအိၣ် ပအိၣ်အဃိန့ၣ်န့ၣ် ပကမၤဂ့ၤထီၣ်တၢ်အိၣ်သးဒ်လဲၣ်န့ၣ် ယတၢ်တဲပှၤသးစၢ်န့ၣ် ကိးဒဲးတၢ် တၢ်အိၣ်သးန့ၣ် ဂ့ၤထဲလဲၣ်တဂ့ၤထဲလဲၣ်န့ၣ် တလိၣ်ပာ်ဒ့ၣ်ပာ်မၤဝဲတၢ်အိၣ်သးဘၣ် ဒီးလိၣ်ပာ်ဝဲဒၣ်မတၤမတၤဘၣ်. တၢ်အိၣ်သးတဂ့ၤဘၣ်န့ၣ် ဖုဘီန့ၣ် မ့ၢ်တဲန့ၣ်လၢ တၢ်ဖံးတၢ်မၤလၢသုမၤန့ၣ် သုမၤခီ သုတဘၣ်လိၣ်ပာ်ဒ့ၣ်ပာ်ကမၣ်လိာ်သးဘၣ်တခါန့ၣ် အတၢ်ကတိၤတခါန့ၣ် အိၣ်ထီဘိလီၤနီၤ. ဘၣ်ဆၣ်သနာ်က့န့ၣ် တုၤလၢမုၢ်မဆါတနံၤညါအံၤန့ၣ် KNU ခိၣ်နၢ်သ့ၣ်တဖၣ် အဝဲတတူၢ်လိာ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢ အဝဲဒၣ်ကဲဒၣ်ကီၢ်သူလ့ၤသုးမုၢ်ဒိၣ်လၢအဘၣ်ထွဲဒီးပှၤကညီကလုာ်တဖုဘၣ်န့ၣ် ဘၣ်မနုၤအဃိသတးလၢအဝဲသ့ၣ်တတူၢ်လိာ်ဘၣ်လဲၣ်. အဃိသတးန့ၣ် အဝဲသ့ၣ်မ့ၢ်တဲန့ၣ်မး တၢ်ပာ်ဒ့ၣ်ပာ်ကမၣ် တၢ်ပာ်ဒ့ၣ်ပာ်ကမၣ်ပာ်ထီဘိလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဲအဝဲသ့ၣ်တမၤထွဲဘၣ်. အဘၣ်မတၤဒုအဃိသတးလဲၣ်. မ့ၢ်ဝံၤန့ၣ် ကဲသိးဒီးလၢကီၢ်သူလ့ၤသုးမုၢ်ဒိၣ်တဖုန့ၣ် ကလီၤမၢ်အဂီၢ်န့ၣ် ကဲသိးအဝဲကဲဝဲဒၣ် KNU အတၢ်ဖံးတၢ်မၤဖးဒိၣ်တခါညါမး. နမ့ၢ်ဘၣ်ကွၢ်က့ၤခဲဃဲၤန့ၣ် ခဲခဲန့ၣ် ကဲသိးဖုနဒါဒုးအိၣ်ထီၣ်ဒၣ်သုးမုၢ်ဒိၣ်တဖုန့ၣ် အကဲဝဲဒၣ် KNU အတၢ်ဖံးတၢ်မၤတၢ်ကိၢ်တၢ်ဂီၤဖးဒိၣ်ကံတခါညါ သုကွၢ်ဝဲဃဲဃဲၤ. အဘၣ်မတၤဒုအဃိသတးလဲၣ် တုၤဒၣ်လဲာ်လၢ တီနံ ကွၢ်သမံထိ တဲဒၣ်န့ၣ် တဲဆါကီၢ်သူလ့ၤသုးမုၢ်ဒိၣ်လဲၤလိာ် အပာ်ဒၣ်ယသိးဒီးလၢဒုၣ်ဒါတဖုလီၤန့ၣ်ဧါ. ပယီၤဟဲမၤသကိးလၢအဝဲသ့ၣ်န့ၣ် ရ့ဝဲသ့, မ့မ့ၢ်လၢကီၢ်သူလ့ၤသုးမုၢ်ဒိၣ်တဖုန့ၣ် ပာ်လၢဒုၣ်ဒါရှင်းရှင်းလီၤ. အဃိသတးန့ၣ်ဒီး အဃိသတးန့ၣ် နမ့ၢ်က့ၤကွၢ်ကဒါက့ၤ အဝဲသ့ၣ်တၢ်စံးတၢ်ကတိၤတဘျီဘၣ်တဘျီန့ၣ် လၢကမျၢၢ်မဲာ်ညါန့ၣ် အဝဲသ့ၣ်မၤတၢ်ယသိးဒီးလၢအဝဲသ့ၣ်ကနၢ်ပၢၢ်လိာ်သး. ဘၣ်ဆၣ်သနာ်က့န့ၣ် ကတဲသုကမျၢၢ်သ့ၣ် ပှၤမ့ၢ်တပျးသုလၢ action ပှၤမ့ၢ်တပျးသုလၢအမိၢ်လံၤမိၢ်ပှၢ်န့ၣ် သုတဘၣ်လိၣ်နာ်ဝဲဒၣ်ခိၣ်နၢ်သ့ၣ်တဖၣ်တၢ်စံးတၢ်ကတိၤ. တတဲလၢဖုဘီန့ၣ်လံတၢ်ဘၣ်. ကိးဂၤဒဲးမ့ၢ်ဃိထီၣ်န့ၣ် ပာ်ဒ့ၣ်ပာ်ကမၣ်လိာ်သးတဂ့ၤ, ပာ်ဘ့ၣ်ပာ်ကမၣ်လိာ်သးတဂ့ၤ ထီဘိလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ပာ်ဒ့ၣ်ပာ်ကမၣ်န့ၣ် အိၣ်လၢအဝဲသ့ၣ်သးကိပူၤထီဘိတခါန့ၣ်လီၤ. ကဂ့ၤဂီၢ်ဒီးယအိၣ် ယကမၤ ပကမၤ ကန့ၣ်အဃိန့ၣ် ပသးစၢ်ကွၢ်န့ၣ် ပကသူၣ်လီၤပကံၢ်ပကၠီဒီး ပကတၢ်တၢ် န့ၣ် ပန့ၣ်တၢ်လဲၤထီၣ်လဲၤထီ ကျဲလီၤ. ပတၢ်လဲၤထီၣ် ပတၢ်ဒိးထီၣ်ကျဲလီၤ. သးစၢ်ကွၢ်ဒီး ဆိကမိၣ်ဆၢသုသးတဂ့ၤ. အဃိန့ၣ် ပာ်ဂံၢ်ပာ်ဘါလီၤသုသးဒီး နာ်န့ၢ်လီၤသုသးဒီး ဂုာ်ကျဲးစၢးမၤတၢ်ဒီးတၢ်တၢ်န့ၣ် တၢ်အိၣ်သးတဂ့ၤန့ၣ် ပကမၤဂ့ၤထီၣ်န့ၣ် မတၤအိၣ်လဲၣ် ယအိၣ် ပအိၣ် ပကမၤသကိး အဃိန့ၣ်န့ၣ် ပကန့ၢ်ဘၣ်တၢ်လၢ ပအိၣ်န့ၣ်မ့ၢ် နအိၣ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် ပကဘၣ်ဃူဘၣ်ဖိးမးနီၤ. ခဲခဲအံၤန့ၣ် PC နာ်က့မၤသကိး အဝဲဒၣ် PC နာ်က့န့ၣ် မၤသကိးဒံးတၢ်လၢပယီၤလီၤ. DKBA နာ်က့မၤသကိးဒံးတၢ်လၢပယီၤလီၤ. အဝဲဒၣ် BGF နာ်က့ဘၣ်ယီၢ်ဒံးခီၣ်ထံးခီလီၤ. အဘၣ်မနုၤအဃိသတး ထူၣ်ဖျဲးယီၢ်တသ့ဘၣ်. ဘၣ်မနုၤလၢထူၣ်ဖျဲးတသ့ဘၣ်လဲၣ်န့ၣ် ကရၢမိၢ်ပှၢ်န့ၣ် တပျၢ်သးဘၣ်. တၢ်လၢကရၢမိၢ်ပှၢ်တပျၢ်သးဘၣ်အဖီခိၣ်န့ၣ် အဒံၣ်အဖိလၢလီၤပြံလီၤပြါသ့ၣ်တဖၣ်န့ၣ် လၢအလဲၤဂီၢ်လီၤပာ်အခီၣ်လၢပယီၤသုးမီၤစိရိၤ အီၣ်ဘၣ်ပာ်ပယီၤသုးမီၤစိရိၤ အဝဲဒၣ် ပကတဲလဲၣ် အတၢ်အီၣ်တၢ်အီ တၢ်ဖံးတၢ်မၤစံးဘှီယဲလံန့ၣ် အဖိသ့ၣ်တဖၣ်န့ၣ် ကဟးထီၣ်က့ၤ ညီညီလၢလၢပယီၤသ့ၣ်တဖၣ် စုဒုၣ်တီၤလိၤဖးလၢ်ညီညီ ကညီဝဲလဲၣ်အဘၣ်လဲၣ် အမိၢ်သ့ၣ်တဖၣ်န့ၣ် အပၢ်သ့ၣ်တဖၣ်န့ၣ်မးန့ၣ် အတပျၢ်သါမးဒံဧါ. အဃိသတးန့ၣ် ယသးဒီးမီၤဆံၣ်သူးဖဲလၢ 2010 န့ၣ် မီၤဆံၣ်သူးခါက့ၤထီၣ်လၢ KNU အကျါ ခါက့ၤလ့ဝ့ၤဝဲဒၣ်ခဲလၢာ်ခဲဆ့လၢ တဘၣ်သးမၤလၢပယီၤတၢ်မၤလၢၤဘၣ်န့ၣ် မတၤတတူၢ်လိာ်ဘၣ်လဲၣ် KNU လီၤတတူၢ်လိာ်ဘၣ်. ဟဲက့ၤထီၣ်တဂ့ၤအိၣ်ဖဲန့ၣ် ပလုၢ်အီၣ်နပှၤတန့ၢ်ဘၣ် မတၤဒ်ကဲ တၢ်တမ့ၢ်လၢအဝဲသ့ၣ်သူၣ်အိၣ်သးအိၣ်မၤန့ၢ်ဝဲဒၣ်အပှၤကလုာ်တၢ်သဘျ့ဘၣ်အဃိသတးန့ၣ် အပှၤကညီဖိလၢလၢ အလီၤမုၢ်လီၤဖးသ့ၣ်တဖၣ်ခါက့ၤမၤသကိးလၢအဝဲသ့ၣ်န့ၣ် အဝဲသ့ၣ်တူၢ်လိာ်ဘၣ်န့ၣ်ဧါ. လၢညါခါသုးက့နွံယနီၣ်ဘၣ် ပှၤကညီပှၤသုးဖိလၢလၢ ဘဲကျိးန့ၣ် ကဘၣ်ဟးက့ၤထီၣ်အိၣ်ဘှံးဒီဒူၣ်ဒီထၢအဘၣ်လီၤ အဝဲသ့ၣ်တဲလၢတလိၣ်ဘၣ်သုးဘၣ်. ဖဲန့ၣ်ခါအဝဲသ့ၣ်တဒုးဒၣ် ထဲစဲထူ NCA အဝဲသ့ၣ်စဲထူ NCA အဆၢကတီၢ်န့ၣ် အဝဲသ့ၣ်ခွဲးတၢ်ခိတၢ်သွဲလီၤ. အဝဲသ့ၣ်ခွဲးတၢ်ခိတၢ်သွဲလီၤ. မၤဝဲဒၣ်ဒ်သိးဒီးလၢမၤဝဲညီနုၢ်လီၤ. တဒုးဒၣ်က့ၤဘၣ်. တၢ်ခိတၢ်သွဲတဒူၣ်န့ၣ် မ့ၢ်ကဲ တမၤဂ့ၤထီၣ်တၢ်လၢလၢထံလီၢ်ကီၢ်ပူၤ အဝဲဒၣ်သဝီပူၤကါကျဲသ့ၣ်တဖၣ်ဘၣ်န့ၣ် က့တဒူၣ်န့ၣ် မ့ၢ်ကဲ ပမ့ၢ်ဘၣ်တဲန့ၣ် KNU သ့ၣ်တဖၣ်န့ၣ် လဲၤပာ်ဝဲဖဲလဲၣ်. သူဝဲအီၣ်ဝဲဒၣ်လၢကစၢ်ဒၣ်ဝဲဟံၣ်ဖိဃီဖိ အဝဲဒၣ်တၢ်ဘၣ်ဘျုးလီၤန့ၣ်ဧါ. အဃိသတးန့ၣ် သုမ့ၢ်ဘၣ်က့ၤကွၢ်ကဒါက့ၤကယီကယီန့ၣ် ပဝဲဒၣ်ပပှၤကညီခိၣ်နၢ်န့ၣ် လၢကမၤန့ၢ်က့ၤပပှၤကလုာ်တၢ်သဘျ့န့ၣ် အလီၤအဝဲအခိၣ်နူာ်န့ၣ် စှၤရၤမး စှၤရၤမး. အဃိသတးန့ၣ်ဒီး ပပှၤကလုာ်န့ၣ် ဘၣ်ကီဘၣ်ခဲဒ်လၢမုၢ်မဆါတနံၤညါအံၤလၢ ခိၣ်နၢ်သ့ၣ်တဖၣ်တၢ်ဖံးတၢ်မၤလီၤ. ကရၢမိၢ်ပှၢ်န့ၣ် အမ့ၢ်ပျၢ်သါ အပျၢ်သါတဘူၣ်ယံၤဘၣ် ကရၢမိၢ်ပှၢ်နာ်က့ၤအဘၣ်လဲၣ်. လၢအမၤသကိးတၢ်ဒ်လၢပယီၤန့ၣ် အိၣ်ဒံးအဃိန့ၣ် ကပျၢ်သါဝဲဒၣ် ပျၢ်သါသါဘျီဒ်န့ၣ် အဒံၣ်အဖိလၢလီၤမုၢ်လီၤဖးလၢအမ့ၢ်ဝဲဒၣ် BGF, DKBA, PC သ့ၣ်တဖၣ်ကဟးက့ၤန့ၣ် ကဒိးသန့ၤသးလၢအဝဲသ့ၣ်န့ၣ် အတသ့ဒံးဘၣ်. အဝဲသ့ၣ်ကစၢ်ဒၣ်လဲာ်န့ၣ် ဘၣ်ဆၢထၢၣ် အဝဲဒ့ခံဒ့ဃီယဲသိးဒီးလၢဟီၣ်ခိၣ်ဃိတၢးကလီၤပှီၤလဲၣ်. အဃိန့ၣ် နမ့ၢ်ဘၣ်က့ၤကွၢ်ဒၣ်န့ၣ် အဝဲသ့ၣ်ပျဲလီၤဝဲဒၣ် KNLA သုးဖိသ့ၣ်တဖၣ်န့ၣ်ဒုးဒၣ် မ့ၢ်ဘၣ်ဒုး မ့ၢ်ဧါ ဘၣ်ဒုးကဲသိးဒီးလၢပယီၤသ့ၣ်တဖၣ်န့ၣ် မၤနၢၤဝဲဒၣ် ပပှၤကညီဖိလၢအိၣ်လၢဟီၣ်ကဝီၤသ့ၣ်တဖၣ်န့ၣ် ဘူၣ်တဂ့ၤနီၤ ပသုးမ့ၢ်အိၣ်မး ပှၤကပာ်ကဲဝဲတကဲး ပသ့ၣ်ညါလီၤ. ဘၣ်ဆၣ်သနာ်က့ဒီး တဘၣ်မ့ၢ်လၢပအိၣ်ဒီးပသုးဒီးပအိၣ်ဒ်န့ၣ်ဘၣ်. ပအိၣ်ဒီးပသုးဒီး ပကဘၣ်မၤန့ၢ်က့ၤတၢ်တခါခါလၢ အဝဲဒၣ်ပလိၣ်ဘၣ်က့ၤ လၢအမ့ၢ်ဝဲဒၣ်ပထံသဘျ့ကီၢ်သဘျ့န့ၣ် အဝဲခိၣ်နၢ် အခိၣ်နူာ်ကိးပူၤတအိၣ်ဘၣ်. အဝဲသ့ၣ်ဟးပာ်လီၤဝဲဒၣ်အသုးလၢကဒုးတၢ်လၢအံၤလၢန့ၣ်နာ်က့န့ၣ် လၢကဒီသဒၢဝဲဒၣ် တၢ်လၢအံၤတစဲးလၢန့ၣ်တစဲးလီၤ. လၢကမၤန့ၢ်က့ၤဝဲဒၣ် တၢ်သဘျ့လီၤတံၢ်လီၤဆဲးန့ၣ် အခိၣ်နူာ်ပူၤတအိၣ်ဘၣ်န့ၣ်ဧါ. အဃိန့ၣ် ဖုဘီဝဲဒၣ်န့ၣ် ကလဲၤလၢသုးက့ခံဧါ သုးက့သၢဧါ သုးက့ဃုဧါ သုးက့လွံၢ်ဧါ အမၤဝဲတဂၤန့ၣ် အကမၤဝဲဒၣ်လၢအဂံၢ်အဘါကလၢပှဲၤဒ်သိးဒီး ပှၤပာ်ဖှိၣ်အသးဒီဒူၣ်မၤလဲၣ်န့ၣ် ဖုဘီန့ၣ်အဖျဲးဖဲဖျဲး ကဲဘၣ်သုးလၢနီၢ်ဆှးကါ ကဲဘၣ်သုးတုၤဒၣ်လဲာ်ဘၣ်ဒိ ဘၣ်ဒိတဘျီခံဘျီ ပပာ်ကဲ ဘၣ်ဆၣ်သနာ်က့န့ၣ် တၢ်မၤလၢ မုၢ်မဆါတနံၤညါအံၤ ပမ့ၢ်ဘၣ်က့ၤကွၢ်က့ၤန့ၣ် ပပှၤကလုာ်တၢ်မၤန့ၣ် တမ့ၢ်ဖုဘီတဂၤအမူဒါဘၣ်. တမ့ၢ်ဝဲဒၣ်ပှၤတဂၤအမူဒါဘၣ်. ခဲကဲဖုဘီလဲၤဝဲဒၣ်တၢ်လီၢ်ကိးတီၤဒဲး ပဒိၣ်တၢ်မၤအီၤဒီးဖုဘီမး လဲၤစံယိကမျၢၢ် လဲၤတဲသကိးလၢကမျၢၢ် လဲၤထံၣ်ကမျၢၢ် ပဒိၣ်တၢ်မၤပဒိၣ်တမၤဘၣ်. လၢသုးတကပၤဒီး ဖုဘီလဲၤလၢအံၤ ဖုဘီလဲၤလၢန့ၣ်မ့ၢ်ဧါ အဝဲမၤဝဲတဂၤလီၤန့ၣ် အကစၢ်န့ၣ်သ့ၣ်ညါလီၤ. ယမၤတဂၤနာ်က့ ပှၤမ့ၢ်တ support ယၤ ပှၤမ့ၢ်တမၤဒ်သိးယၤ ပှၤသးသဟီၣ်မ့ၢ်တအိၣ်ယသိးယၤဘၣ်န့ၣ် ယမၤတန့ၢ် အကစၢ်သ့ၣ်ညါလီၤ. ဘၣ်ဆၣ်သနာ်က့န့ၣ် အအိၣ်မူဒံးခါ အဝဲမၤ အဝဲအိၣ်မူဒံးခါ မၤဝဲတကဲဒံးခါန့ၣ် အကမၤဝဲယဲယဲလီၤ. ဘၣ်ဆၣ်သနာ်က့ လၢကမုၢ်ပကမုၢ်လၢ်တၢ်န့ၣ် အဝဲအိၣ်ဝဲဒၣ်စှၤလၢတၢ်ဃူတၢ်ဖိးသ့ၣ်တဖၣ်အဖီခိၣ်န့ၣ် ပမုၢ်လၢ်တပှၢ်တၢၢ်လီၤ. ပညီတၢ်လၢကြၢးတပှၢ်တပှၢ်ကတၢၢ်လီၤ. လၢခံခါမး ပှၤပထံၣ်ဘၣ်လၢ ပတဲလၢပဆီလီၤဝဲဒၣ်တၢ်သိၣ်တၢ်သီအိၣ်မးလၢ ထံဖိကီၢ်ဖိန့ၣ် ဖိဒံဖိသၣ်မ့ၢ်တၢ်ခွဲးတၢ်ယာ်မ့ၢ် ပလၢ တၢ်လၢပှၤထံဖိကီၢ်ဖိန့ၣ် နဘၣ်လိၣ်မၤအီၤမၤနၤအီၤ ဒိၣ်ခွဲးက့န့ၣ် ပထံၣ်ဘၣ်လၢပယီၤသုးမီၤစိရိၤပၤန့ၣ် လၢဒူပူၤလၢဒူလီၢ်ကီၢ်ခးလီၤဝဲခဲလၢာ်ခဲဆ့လီၤ. ခီဖျိအကျဲကဘိလၢတၢ်အၢတၢ်သီတမၤတန့ၢ်န့ၣ်မး အဃိန့ၣ် ဖုထံၣ်လၢအဝဲသ့ၣ်တၢ်ဖံးတၢ်မၤဝဲန့ၣ် အိၣ်သီတလဲၤဒီးအမၤကမၣ်ကွီၢ်မုၢ်သ့ၣ်တဖၣ်ကလဲၣ် တၢ်ပာ်လီၤသး ယအဲၣ်ဒိးတဲဒံးအီၤ ပဒုၣ်ပဒါန့ၣ်မၤတၢ်လၢအဘၣ်မၤဝဲ တၢ်လၢအဲၣ်ဒိးမၤဝဲလီၤ. ဖဲမၤစ့မၤန့ၣ်န့ၣ် အၢအဂ့ၤဧါန့ၣ် ဖဲအဲၣ်ဒိးမၤန့ၣ် ကမၤဝဲခဲလၢာ်လီၤ. နာ်က့ယအဲၣ်ဒိးတဲလၢပဝဲသ့ၣ်အီၤန့ၣ် ပဒုၣ်တၢ်တဂ့ၤဘၣ်, ပဒုၣ်တၢ်တတီတတၢ်ဘၣ်အဃိန့ၣ်န့ၣ် ပကဘၣ်အိၣ်မူတီတီတၢ်တၢ်ဒီး ပကဘၣ်မၤတၢ်ဂ့ၤလီၤ. မ့ၢ်လီၤ. ထံဒုတနၢၤထံဆှံ အဃိန့ၣ်န့ၣ် ပှၤကညီလၢအိၣ်လၢနကျါန့ၣ်မး ဖုဘီ နသ့ၣ်ညါဒီဒူၣ်လၢအတမၤတၢ်မ့ၢ်တၢ်တီဘၣ်, အမၤတၢ်တတြီတတြၢ်ဘၣ်. အဃိသတးန့ၣ် တၢ်ပၢၢ်ဆၢန့ၣ်အယံာ်ဒီး နီၣ်ဂံၢ်တၢန့ၣ် ခဲကနံၣ်အံၤန့ၣ် လၢသုကျါန့ၣ်မး တၢ်အဲၣ်ဘၢဖိအဲၣ်ဘၢမါအိၣ်ကိးနံၤဒဲး. အဃိသတးန့ၣ် ပပှၤကညီဖိကီၢ်သူလ့ၤတဘၣ်ဆိၣ်ဂ့ၤဘၣ်န့ၣ် ခီဖျိလၢတၢ်အဲၣ်ဘၢဖိအဲၣ်ဘၢမါ ပှၤသုးဖိတဂၤန့ၣ် အမါအိၣ်ခံဂၤသၢဂၤလွံၢ်ဂၤ ဘီဒ်န့ၣ် အဃိသတးန့ၣ် လၢန KNU ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် တတြီတတြၢ်ဘၣ်. အဃိသတးန့ၣ် တဃၣ်ညါယကတဲနၤ နမ့ၢ်လီၢ်ကီက့ၤနထံသဘျ့ကီၢ်သဘျ့လၢနစိၤ နဘၣ်သးထံၣ်နပှၤကလုာ်ပူၤဖျဲးထီၣ်ဖဲလၢနစိၤ နအဲၣ်ဒိးသံလၢနမဲာ်ချံဘံၣ်ဘံၣ်လၢ ယမၤ ကဲသးဒီးယပှၤကလုာ်မိၣ်န့ၢ်သးနီၣ်ယမၤန့ၢ်သ့န့ၣ် တၢ်လၢနဘၣ်မၤန့ၣ် နသ့ၣ်ညါ, ဘၣ်ဆၣ်သနာ်က့န့ၣ် နတအဲၣ်ဒိးမၤဘၣ်. တၢ်ယိထုးနၤအိၣ်ညါန့ၣ် နစုဖဲန့ၣ် နခီၣ်ဖဲန့ၣ် နမိၢ်ပှၢ်ဖဲန့ၣ် နခိၣ်သံဖဲ အိၣ်တ့ၢ်က့ၤလၢနကိာ်ဘိတဘိန့ၣ် ပှၤစၢလီၤနၤလံအဃိသတးန့ၣ် နတဲနာ်က့ နကွၢ်စၢ်နကလံၤန့ၣ် တသီၣ်ယဲသိးလၢညါခါဘၣ်ထံၣ်ဧါ. အသယဲၢ်န့ၣ်ကွၢ်လီၤ. ဝဲပနၢ်ပၢၢ်လီၤ တဘျီတခီၣ်န့ၣ် ပှၤကတဲလၢ ဝဲပှၤနာ်က့ ပတဲကမၣ်ဘၣ်ဖုဘီအိၣ်လၢအီၤန့ၣ် ကဲကဲန့ၣ် နမ့ၢ်က့ၤကွၢ်ကဒါန့ၣ် ဖုဘီန့ၣ် ဘၣ်တၢ်ပျၢ်ထီအီၤလံ. အဃိတန့ၢ်ဘၣ်. အဃိသတးန့ၣ် အကဖဲလၢအိၣ်မူဒံးခါန့ၣ် ကဲသိးလၢအသုးတပြံတလီၤပြံလီၤပြါဘၣ်. ကဲသိးလၢ ခဲကနံၣ်အံၤနာ်က့ သုဆိကမိၣ်န့ၣ် KNU အဝဲသ့ၣ်ဖံးတၢ်မၤတၢ်ဖုဘီတစဲးဘၣ်. ဖုဘီမ့ၢ်ထီဒါဒီးန့ၣ် အသုးန့ၣ်ကလီၤဖးဒီးခံဖုဒီး အဝဲသ့ၣ်ဖုဘီန့ၣ်ပျံၤလၢအသုးလၢ KNLA လၢ KNDO န့ၣ် ကလီၤဖးထးဒီးခံဖုလီၤန့ၣ် အပှၤကညီဖိကအါထီၣ်ဒီးတဖုဒီး အဃိသတးန့ၣ် ဖုဘီန့ၣ်အိၣ်နါစိၤလီၤ. သ့ၣ်ညါ, အတမ့ၢ်လၢအဝဲအိၣ်ဖဲန့ၣ်ဘျီဒုးတၢ်ဃူတၢ်ဖိးအိၣ်တမ့ၢ်ဘၣ်. အပျံၤဝဲဒၣ်လၢအတၢ်န့ၣ် KNU န့ၣ် ကလီၤဖးဒီးလီၤ. ပှၤကညီကအါထီၣ်ဒီးလီၤ. လီၤသီတဖုဒီးလီၤန့ၣ် ကကီခဲထီၣ်ဒီးလီၤ. ဘျီပကမျၢၢ်န့ၣ် သးကဟးဂီၤဒီး အဃိသတးန့ၣ် အဝဲအိၣ်ထံဂၤဝဲယဲန့ၣ်လီၤ. သုကဘၣ်သ့ၣ်ညါတခါတၢ်တခါန့ၣ် တၢ်နမ့ၢ်က့ၤကွၢ်ကဒါ KNU ခိၣ်နၢ်တၢ်ဖံးတၢ်မၤန့ၣ် အတဘၣ်လိာ်သးလၢ ပှၤသုးမုၢ်သံၣ်ဘိလၢအဒုးတၢ်လၢတၢ်မဲာ်ညါ ဟ့ၣ်လီၤသးသမူဒီး ဖုဘီတၢ်စံးတၢ်ကတိၤဒိၣ်နီတခါ, နထံၣ်ဧါ. နသးဆံး, ထံဒုတနၢၤထံဆံၣ်ဘၣ်အဃိန့ၣ် ပှၤမ့ၢ်အိၣ်ဆံၣ်ဘျဲၣ်န့ၣ် ထံဒုဒုထဲလဲၣ်ထဲလဲၣ် မုၢ်တနံၤကဘၣ်ဆံၣ်ဒီးလီၤ. အဃိန့ၣ် နထံအဒုတဒုန့ၣ် အိၣ်အိၣ်သံတဂၤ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  ယဲန့ၣ်လီၤ. သးပှၢ်သံတဂၤ သးပှၢ်သံ သးပှၢ်သံ, အဝဲအတဆှံတၢ်လၢၤဘၣ် ယဆိကမိၣ်န့ၣ် နထံတဒုန့ၣ် ကဲသိးဒီးဖုဘီန့ၣ် မ့ၢ်ဘၣ်သးသ့ဘၣ်သးအါနၤန့ၣ် အသုးအိၣ်လၢလၢပှဲၤပှဲၤလီၤ. အတဲဒီးအဝဲအသုးန့ၣ် လီၤဖးဒီးခံဖုသၢဖုဘၣ်အဃိန့ၣ် အအိၣ်နါစိၤ, အအိၣ်နါစိၤဖဲလၢပှၤအၢကျါန့ၣ်ဒီး အိၣ်ဝဲဒၣ်န့ၣ် ထံအိၣ်ဖဲထံဒုကျါန့ၣ်, နအိၣ်ဖဲထံဒုကျါန့ၣ် နထံဆှံတဂၤ, နထံဒုအဂၤ 10, နထံန့ၣ်တဆှံထီၣ်ညီညီဘၣ်. လၢပကအိၣ်ဆၢထၢၣ်ကျဲၤကျဲၤ တၢ်ဘၣ်တၢ်တီဖီခိၣ်ဒီး ပကလဲၤဘၣ်ကျိၤဘၣ်ကျဲ, တၢ်လၢတဘၣ်ကျိၤကျဲန့ၣ် မုၢ်တနံၤန့ၣ် အကဆူၣ်ဒၣ်တၢ်လီၤပှီၢ်တၢ်လီၤ. ထံဒုတနၢၤထံဆှံအဃိန့ၣ် ပဒုးတၢ်အၢတၢ်သီန့ၣ် ဝဲပကဘၣ်အိၣ်တီတီလိၤလိၤ ပကဒုးပကအိၣ်မူဂ့ၤဂ့ၤဝါဝါန့ၣ် နကတဲလၢပဂီၢ် မၤဘၣ်တကိးဒ်န့ၣ် အဝဲပထံၣ်ဒၣ်လၢ ပတဲဝဲတနီၤညါဒီး ပတဲ တနီၤထံၣ်ဝဲဒၣ်လၢပိာ်မုၣ်န့ၣ်လၢ တၢ်ပၢၢ်ဆၢဟီၣ်ပူၤန့ၣ် ပမ့ၢ်မၤကဘၣ်မ့ၢ်လၢပှၤသ့ၣ်တဖၣ်လၢသမူဒိၣ်ပူၤလီၤမး. ပန့ၣ်မ့မ့ၢ်လၢပဟဲထံၣ်ဘၣ်ဟီၣ်ကဝီၤပူၤန့ၣ် တၢ်ကလီၤစှၤခဲန့ၣ် ပထံၣ်ဘၣ်လၢ ကညီမုၣ်တပၤလၢ အထီၣ်စုကဝဲၤလၢ သုးဘျီဂ့ၢ်ဝီဂ့ၢ်ဝီတပၤအိၣ်မး လၢတၢ်တခါအံၤဖီခိၣ်မးလၢ ကီၢ်ရ့ၣ်လၢပဝဲကညီခဲလၢာ်မးလၢပိာ်မုၣ် တၢ်ပာ်ဖှိၣ်မၤသကိးတၢ်လၢ တၢ်ထံၣ်သံဝဲဒၣ်ပိာ်မုၣ်သ့ၣ်တဖၣ်န့ၣ်လၢ တၢ်မၤတၢ်ပၢၢ်ဆၢလၢဖီၣ်ဖီဝါတမ့ၢ်ဘၣ် သ့ဘၣ်ကညီန့ၣ် တၢ်ခါအံၤမးန့ၣ်လီၤ. ကဲပိာ်မုၣ်သ့ၣ်တဖၣ်န့ၣ်လၢ အတၢ်ဟဲက့ၤပာ်ဖှိၣ်မၤသကိးတၢ်အိၣ်အါထီၣ်န့ၣ်အံၤန့ၣ်လၢ ယအဲၣ်ဒိးတဲဘၣ်သးပှၤကညီလၢ interview တၢ်တဂၤန့ၣ် လၢခံပက interview တၢ်န့ၣ် အဝဲဒၣ်ကွဲးန့ၣ်ကွဲးလီၤဃာ် ကဲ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  မ့ၢ် interview န့ၣ် မၤထးခိၣ်မ့ၢ်ဘျ့ တၢ်လၢအဝဲဒၣ်ပက interview ပှၤကညီန့ၣ် ပတဲဒၣ် မ့မ့ၢ်နမ့ၢ်ကဲပှၤသီဒီး နဘၣ်သ့ၣ်န practice သးမ့ၢ်နီၤ အတဘၣ်နီတမံၤမံၤဘၣ်. တမံၤဂ့ၤတမံၤဂ့ၤန့ၣ် တဘျီတဘျီပမၤတၢ်မ့ၢ်ကမၣ်န့ၣ် လၢခံလီၤပမၤဂ့ၤထီၣ်ကဒါက့ၤ အဃိန့ၣ် နသုက့ၤကွၢ်ကဒါစၢ်ဝဲနီၤ သုကထံၣ်ဝဲဒၣ်ကဲသိး ဖုဘီအတၢ်ဂံၢ်ဆူၣ်ဘါဆူၣ်လၢညါခါလၢခဲခဲအံၤန့ၣ် အကွၢ်ဝဲဒၣ်ထံလၢသိလီၤ. အဃိသတးဒီး သုကနၣ်အတၢ်စံးတၢ်ကတိၤဒီးသုပလၢၢ်ကဘၣ်ဘၣ်လီၤ. အတၢ်မုၢ်လၢ်န့ၣ် အိၣ်နာ်က့န့ၣ် အကမၤဝဲဒ်သိးဒီးအမုၢ်လၢ်န့ၣ် မၤဝဲဒၣ် တၢ်ယိအီၤဒီဒူၣ်ဒီထၢ. အဃိန့ၣ်ဒီး ယအဲၣ်ဒိးတဲဘၣ်သးကမျၢၢ်သ့ၣ်တဖၣ်န့ၣ်လၢ သုကမၤန့ၢ်က့ၤကီၢ်သူလ့ၤသုတဲ, သုကပူၤဖျဲးအီၤလၢကုၢ်အလီၢ်, ယကတဲသု, အတညီဘၣ်. နသုခိၣ်သုနၢ်သ့ၣ်တဖၣ်န့ၣ် အမ့ၢ်စဲးအိၣ်မူဒ်န့ၣ် အတညီဘၣ်. တမ့ၢ်လၢပတဲလၢဖုဘီစဲးအိၣ်မူယၤ, အတဃူဘၣ်. DKBA ကပာ်ပှၤကညီဒီဒူၣ်, BGF တကညီဒီဒူၣ်, PC ပှၤကညီဒီဒူၣ်. ခဲခဲအံၤန့ၣ် ပပှၤကညီဖိအဝဲဒၣ်ကမျၢၢ်န့ၣ် လီၤဖးဝဲဒၣ် လွံၢ်က့ယဲၢ်က့, ထံကီၢ်တဘ့ၣ်လၢနကလဲၤသူၣ်ထီၣ်န့ၣ် ကမျၢၢ်လီၤဖးယဲန့ၣ် နကလဲၤသူၣ်ထီၣ်ဒ်လဲၣ်. ခဲခဲန့ၣ် တဖုဘၣ်တဖုန့ၣ် ပာ်လီၤသးလၢဒုၣ်ဒါ. အဃိန့ၣ် ယကတဲသု တၢ်လၢပဘၣ်မၤန့ၣ် အရ့ဒိၣ်န့ၣ် တၢ်ဃူတၢ်ဖိးလီၤ. အဝဲသ့ၣ်မ့ၢ်တမၤတၢ်ဃူတၢ်ဖိးဘၣ်န့ၣ် တဃၣ်ညါအံၤန့ၣ် ပဝဲဒၣ်တန့ၢ်ဘၣ်မ့ၢ်နီၤ. အအံၤ တီနံတီနံ, အအံၤတၢ်တဖှဲးအံၤ, အဝဲဒၣ် KOA, Karen Organization of America တဖှဲးအံၤ, အဝဲဒၣ်တီနံကွဲးလီၤဒၣ်ယလဲၣ်, ပဒိၣ်တီနံန့ၢ်ဘၣ်တၢ်ခွဲးတၢ်ယာ်လၢ KOA, တၢ်ကတိၤဆၢဂ့ၤ Karen Organization of America, အဝဲဒၣ် ပဒိၣ်အံၤတၢ်တဖှဲးန့ၣ် ပဒိၣ်တီနံဖှဲးမး, အဝဲဒၣ် KOA တဖှဲးအံၤန့ၣ် ပဒိၣ်တီနံအဖှဲး, လီၢ်ကီၢ်ထံသဘျ့ကီၢ်သဘျ့ဒီး ခဲခဲအံၤအကမျၢၢ်သ့ၣ်တဖၣ်န့ၣ် အကလဲၤလၢဟံၣ်ဝါလၢကလဲၤဃ့ထီၣ်က့ၤအပှၤကလုာ် အတၢ်ကီတၢ်ခဲလီၤဒီး အဝဲသ့ၣ်တဆီၣ်ထွဲဘၣ်. အဝဲသ့ၣ်ကဲခိၣ်နၢ်ဒ်လဲၣ်တကလုာ်လဲၣ်န့ၣ် သုကစၢ်ပဲာ်ထံနီၤဖးကဒါက့ၤ ပှၤကညီသုးအိၣ် နကဲခိၣ်နၢ် နသူၣ်က့ၣ်နသးကါလၢနပှၤကလုာ်တဂၤတဂၤ ခိၣ်နၢ်တဂၤတဂၤအဖီခိၣ် မ့ၢ်အဝဲသ့ၣ်ကစၢ်နာ်က့လၢပှဲၤထဲလဲၣ်. ကဲသိးဒီးပမ့ၢ်ဘၣ်ကွၢ်ကဒါဒ်သိး ဖုနဒါအတၢ်ကမၣ်လၢအမၤသံဝဲဒၣ် ပှၤကညီ အဝဲဒၣ် 25 ဂၤ ဘျီခံခါတခါဟံးဒၣ်လၢဖုနဒါဟဲလၢထံချၢကီၢ်ချၢတတဲပၠးဘၣ် KNU ခိၣ်နၢ်ဘၣ် ဟဲလၢကစၢ်တၢ်ဘၣ်သး မၤကမၣ်ဘၣ်ခိၣ်နၢ် ပမ့ၢ်ဘၣ်တဲဖုနဒါအတၢ်ကမၣ် အတၢ်ကမၣ်သ့ၣ်တဖၣ်န့ၣ် မ့ၢ်တထဲသိး Roger Khin သ့ၣ်မၤတၢ်ကမၣ်ဘၣ်, ကွဲၤထူဝ့သ့ၣ်မၤတၢ်ကမၣ်ဘၣ်, မ့ၢ်တထဲသိးတီနံသ့ၣ်တဖၣ်မၤတၢ်ကမၣ်ဘၣ်. အဝဲသ့ၣ်ဟံးန့ၢ်ဝဲဒၣ်အရ့ဂီၤ တုၤဒၣ်လဲာ်လၢခွံၣ်လိာ်ဝဲတကဲဘၣ် ပာ်ကဲဝဲဒၣ်လၢ အဝဲအဒုၣ်အဒါန့ၣ် သုက့ၤဆိကမိၣ်ပၠးစ့ၢ်ဝဲမး. အဝဲန့ၣ်န့ၣ် သုပှၤကလုာ်ခိၣ်နၢ်န့ၣ် အအဲၣ်တၢ်ဃူတၢ်ဖိးဧါ, အလီၢ်ကီၢ်န့ၣ်သုထံသဘျ့ကီၢ်သဘျ့နီၢ်ကီၢ်က့ၤဧါ. ဝံၤန့ၣ် ဒ်သိးလၢဖုနဒါန့ၣ် ခးမၤသံဝ့ၢ်ဝါ ခးမၤသံခူသူၣ်ပှၤညီလၢပှၤက့ၤသ့ၣ်ညါတၢ်တအိၣ်ဘၣ်. အဝဲသ့ၣ်ဟံးန့ၢ်ဖုနဒါန့ၣ်လၢ အတၢ်ဟဲလၢကီၢ်ချၢတဒုးသ့ၣ်ညါဝဲသ့ၣ်ဘၣ်, ဟဲထီထီၣ်ညီလီၤလးတဒုးသ့ၣ်ညါဝဲသ့ၣ်ဘၣ် တဲဝဲဒၣ်. ဝံၤန့ၣ် အတၢ်မၤသံဝဲဒၣ် ပယီၤ တၢ်မဲာ်ချံ 25 ဂၤန့ၣ် နမ့ၢ်နီၢ်ဆိလၢမၤသံလၢအကစၢ်စုဘၣ်. အပျဲၢ်တဒူၣ်န့ၣ် မၤဒီး ခီဖျိလၢတၢ်အိၣ်လၢအစုဒုၣ်တီၤလိၤဖီလာ်အဃိန့ၣ် ဘၣ်ကဒါကစၢ် ဒ်န့ၣ်လီၤ. လၢအဝဲသ့ၣ်န့ၣ်ဟီဒုန့ၣ် ဟံးန့ၢ်ဝဲဒၣ် အဝဲဒၣ်ဖုနဒါအတၢ်ကမၣ်တုၤဒၣ်လဲာ်လၢ ကိးအါလၢကရၢထီၣ်ဆှံ ကိးအါလၢတူၢ်လိာ်တသ့ဘၣ်, ပှၤပျုၢ်လီၤပှၤပျုၢ်လး အတမ့ၢ်ဘၣ်. ပှၤပျုၢ်လီၤလးန့ၣ် လၢတီနံသ့ၣ်ကွဲၤထူဝ့သ့ၣ်တဒူၣ်န့ၣ် အဘၣ်လဲၣ်. ဖုဘီလၢဖုနဒါမၤသကိးဘၣ်တၢ်လၢ KNU အပူၤတုၤလၢမုၢ်မဆါတနံၤညါ ပဝဲဒၣ်ပပှၤကလုာ်န့ၣ် ဘၣ်သ့ၣ်သ့ၣ်န့ၣ် တၢ်အိၣ်သးန့ၣ် အတအိၣ်ယဲဘၣ်. အဝဲ ခဲခဲန့ၣ် ပပှၤကလုာ်သ့ၣ်န့ၣ် ဘၣ်သ့ၣ်သ့ၣ်န့ၣ် က့ၤအိၣ်လၢကစၢ်ထံကီၢ် အကစၢ်ဟီၣ်ကဝီၤဒၣ်ဝဲန့ၣ်ဒီဒူၣ်လံ. ဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ခီဖျိလၢအဝဲသ့ၣ်တလီကီတၢ်အပှၤကလုာ်ပူၤဖျဲးဘၣ်, အတလီကီတၢ်အပှၤကလုာ်န့ၣ် အိၣ်ဒီးတၢ်သဘျ့ဘၣ်အဃိသတးန့ၣ် ကဲသိးဒီးလၢအဝဲသ့ၣ်ကမၤအီၣ်ဘၣ်ဒံး စံးဘှါယ့ဒံး ကမၤဘၣ်ဒံးနီၢ်ကစၢ်တၢ်ဘၣ်ဘျုးသ့ၣ်တဖၣ်ဒ်န့ၣ် အဝဲသ့ၣ်မၤဝဲဒၣ်လၢ ကနိးနိးကန့ၢ်န့ၣ်လၢတၢ်နၢၣ်ထံးလၢအံၤလၢန့ၣ်လီၤ. အဃိသတးန့ၣ်ဒီး ပှၤသ့ၣ်တဖၣ်အံၤန့ၣ် ပှၤတလိၣ်ဘၣ်အပှၤပှၤကလုာ်တၢ်သဘျ့ဘၣ်. ဒီးတၢ်မ့ၢ်တၢ်ဃူတၢ်ဖိးနာ်က့တလိၣ်ဘၣ်ဘၣ်. နကွၢ်စၢ်ဝဲယဲသိးတီနံသ့ၣ်န့ၣ် အဝဲဒၣ်ဘၣ်သးတဲအၢတဲသီဘၣ်သး ဘိၣ်ဆံၣ်သူးလဲလိာ်လီၤ. ဘၣ်ဆၣ်သနာ်က့ခီဖျိလၢဖုဘီလဲၤမၤကိးလၢဘိၣ်ဆံၣ်သူးသ့ၣ်အိၣ် ဘိၣ်ဆံၣ်သူးမၤစၢၤဘၣ်စ့ၢ်ကီး KNLA ခးဒၣ်လဲာ်လၢသုးက့ဃုသ့ၣ်အိၣ်အဃိန့ၣ် တတဲဝဲဒၣ်ဘၣ်ကီလီၤ. လၢအနီၢ်ကီၢ်န့ၣ် လၢတၢ်လီၢ်ခံန့ၣ် တီနံန့ၣ် ဆဲးတိတပှၢ် NUG ဒ်သိးဒီးလၢခးတဲအၢတဲသီဒၣ်ဘိၣ်ဆံၣ်သူးသ့ၣ်တဖၣ်တၢ်ဖံးတၢ်မၤန့ၣ် နဆိကမိၣ်န့ၣ်ဘၣ်ဃးဒီး ကၠၢဖၠးတၢ်ဂ့ၢ်န့ၣ် မတၤတဂၤဟးအိးထီၣ်လဲၣ် NUG လၢတီနံသ့ၣ်တဒူၣ်န့ၣ်လီၤ. အန့ၣ်န့ၣ် တီနံမၤတၢ်ယဲန့ၣ်မး အဂ့ၤထီၣ်အပှၤကလုာ်အမံၤအသၣ်ဖီလီၤ. တနီတမံၤမံၤဘၣ်. ဒ်ဧါ, အအံၤခဲခဲန့ၣ် NUG န့ၣ် သုဆိကမိၣ်န့ၣ် အလဲၤလၢအဝဲဒၣ်ဟ ကချ့ၣ်ကီၢ် လၢကရ့ၣ်နံၤကီၢ် လဲၤမၤပ့ၤပိာ်တၢ်ဒီဒူၣ်အထၢ NUG န့ၣ် အအံၤမ့ၢ်လၢ KNU တကပၤခီဒုန့ၣ် အဝဲဒၣ် ဟဲလၢထံချၢကီၢ်ချၢအံၤ ဟးကိးလၢ NUG အပှၤကညီခိၣ်နၢ်ခံဂၤသၢဂၤ ဟဲစံယိဝဲညီလၢထံချၢကီၢ်ချၢဝ့ၢ်တဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ် ပပှၤကညီဖိန့ၣ် တအီပီလၢၤဘၣ်. အတအီပီဘၣ်တကးဒံးဘၣ်န့ၣ် သုဟဲစံယိတၢ် သုဟဲစံယိဘၣ်လၢထံချၢကီၢ်ချၢ sorry လီၤယၤနီၤန့ၣ် အဃိန့ၣ် တီနံမ့ၢ်အိၣ်ဒံး တီနံမ့ၢ်အိၣ်ဒံးလၢကညီအဝဲဒၣ်တၢ်ပၢၢ်ဆၢအပူၤ, ကွဲၤထူဝ့မ့ၢ်အိၣ်ဒံးလၢကညီတၢ်ပၢၢ်ဆၢအပူၤ သုတဘၣ်မုၢ်လၢ်သု အဝဲဒၣ် သုတၢ်မိၣ်န့ၢ်သးလီနီတခီခီတဂ့ၤ. အအံၤဘိၣ်ဆံၣ်သူးဝဲနာ်က့န့ၣ် အကဘၣ်ယီၢ်ချံခံဘ့ၣ် အဘၣ်လီၤ. အကရၢမိၢ်ပှၢ်တကျိးသံ ကဲသိးဘိၣ်ဆံၣ်သူးအမံၤခါဂီၤ မတၤတဂၤလဲၣ် စဲထိဝဲမံၤလီၤ ကွဲၤထူဝ့ Roger Khin ပှၤသ့ၣ်တဖၣ်န့ၣ် အမၤတၢ်မၤဝဲလီၤ မၤတၢ်မၤလၢကရၢမိၢ်ပှၢ်အပူၤ. အအံၤခဲခဲလီၤ ကဘျ့ဝဲဒၣ်လၢဘိၣ်ဆံၣ်သူးသ့ၣ် DKBA ယကတဲနၤ ပှၤသ့ၣ်ညါလၢသုတၢ်မိၣ်န့ၢ်သးလီ သုပှၤကလုာ်တၢ်သဘျ့တအိၣ်ဘၣ်အဃိသတးန့ၣ် ပှၤမ့ၢ်န့ၢ်တၢ်ခွဲးတၢ်ယာ်လၢစံးဘှီယ့ ပှၤမၤဝဲသု တၢ်ခွဲးတၢ်ယာ်ဒီး နသုနာ်က့ခီဖျိလၢသုတဘၣ်သးလဲလိာ်ဆှၢဆှၢတၢ်ခွဲးတၢ်ယာ်သ့ၣ်တဖၣ်န့ၣ်အဃိန့ၣ် သုပှၤကလုာ်သဘျ့မးသုတစဲးဘၣ်ဒံဧါ. သုမၤအီၣ်တၢ်ပၢၢ်ဆၢယဲယဲန့ၣ်လီၤဒံဧါ. ဖျါဖျါဖျါဆှဲဆှဲလၢဟီၣ်ခိၣ်ဒီတဖျၢၣ်လီၤသုတၢ်ဖံးတၢ်မၤန့ၣ် တကးဒံးဘၣ်န့ၣ် ပှၤကညီဖိလၢလၢ အိၣ်လၢသုခီၣ်ထံးဒၣ်လဲာ်သ့ၣ်ညါသုတၢ်ဖံးတၢ်မၤ သုကဘၣ်သ့ၣ်ညါလီၤသုသး သုတဘၣ်လိၣ်တဲလၢလၢအဝဲဒၣ်ထံချၢကီၢ်ချၢတဂ့ၤ. ပှၤထံကီၢ်ချၢကီၢ်ချၢန့ၣ် smart အခိၣ်နူာ်ဂ့ၤ အခိၣ်နူာ်စံၣ် အဘၣ်မတၤဒ်အဃိသတးလဲၣ်. တၢ်လဲၤခီဖျိလၢပလဲၤခီဖျိလၢထံချၢကီၢ်ချၢ ပတထံၣ်ဘၣ်လၢထံလီၢ်ကီၢ်ပူၤတၢ်အိၣ်သးနီတဘျီဘျီဘၣ်. ပှၤ treat ပှၤလၢပှၤကဲသိး respect လီၤ. ပှၤတပာ်ကဲပှၤဒ်သိးကုၢ် ပှၤသ့ၣ်ညါ ပဟ့ၣ်တၢ်န့ၣ် ပဒိးန့ၢ်ဘၣ်တၢ်လီၤ. ပတမ့ၢ်လၢပဘၣ်ဟ့ၣ်လဲၤလဲၤဒီး ပတဒိးန့ၢ်ဘၣ်တၢ်နီတမံၤ တၢ်ခွဲးတၢ်ယာ်တမံၤမးတအိၣ်ဘၣ် အတအိၣ်ဘၣ်. နကွၢ်ပၠးစၢၤဝဲမ့ၢ်ကကဲ KNU ခိၣ်နၢ်တနီၤခဲလၢာ်ခဲဆ့န့ၣ် သုးက့ကိးဘ့ၣ်ဒဲး သုးရ့ၣ်ကိးဘ့ၣ်ဒဲး တၢ်လီၢ်ကိးတီၤဒဲး ခွဲးတၢ်ခိတၢ်သွဲဒ်သိးဒီးပှၤအိၣ်ဒီးပှၤထံပှၤကီၢ်လီၤ. တၢ်လၢနခွဲးတၢ်ခိတၢ်သွဲန့ၣ် နကဘၣ်သ့ၣ်ညါဒီသဒၢနထံဖိကီၢ် နဒီသဒၢနထံဖိကီၢ်ဖိ မ့ၢ်န့ၢ်မးနဘၣ်ခွဲးတၢ်ခိတၢ်သွဲသ့, နဒီသဒၢယၤမးတန့ၢ်ဘၣ် ယဘၣ်ဟ့ၣ်နၤတၢ်ခိတၢ်သွဲပှဲၤပှဲၤ အတယါကဝံၤဝဲလဲၣ် နမ့ၢ်က့ၤဆိကမိၣ်ဝဲထံထံ, အဃိန့ၣ် ပှၤမၤနၢၤအီၤကမျၢၢ်, ပှၤထူတကျးကမျၢၢ်, ပှၤဆီၣ်သနံးကမျၢၢ်န့ၣ် ပှၤကရၢမိၢ်ပှၢ်ဝဲန့ၣ်လီၤ. အပဒိၣ်တဒူၣ်န့ၣ် ဆ့ၣ်နီၤအီၣ်ယုၢ်တံၢ်အီၣ်သးဒီတၢ်ယဲသိးနါထံအၢန့ၣ်, မ့မ့ၢ်လၢကမျၢၢ်တဂၤတဂၤန့ၣ် မၤလၢဂီၤအီၣ်လၢဟါမးန့ၣ် အီၣ်ဘၣ်မးန့ၣ် အီၣ်ဘၣ်တဘျဲဘၣ်, ဘၣ်အီၣ်မ့ၤတံၢ်ထံလီၤ. တၢ်ဒိသူၣ်တၢ်ဒိသးတအိၣ်ဘၣ်, အံၤဝဲသုးက့ယဲၢ်ပှၤ ပှၤဟဲစၢၤလီၤကျိ, ဒီးလံခံသီ, ပှၤကမျၢၢ်လၢဘၣ်ဒိတဒူၣ်န့ၣ် ကွဲၤထူဝ့အမျိုးပါတဂၤကဧါ, တီနံၤအမျိုးပါတဂၤကဧါ, ကၠီၤနံၤအမျိုးပါတဂၤကဧါ, တပာ်နီတဂၤဘၣ်. ဘၣ်မတဂၤလီၤ, ဘၣ်ဒၣ်လၢ innocent people လၢအဝဲဒၣ်တကျၢတၢ်ခိၣ်တၢ်ခံနီတမံၤဘၣ်, အိၣ်ဒီးပှၤကျိမ့ၢ်ဟဲဒီးစံၣ်, ကျိမ့ၢ်လီၤယၤလၢဟဲက့ၤ, အိၣ်ဝဲဒၣ်လၢပှၤကညီလၢဘၣ်တူၢ်ဘၣ်ခီၣ်တၢ်တဒူၣ်န့ၣ်, တၢ်နာ်သံလီၤဒီးသုတၢ်အိၣ်မူန့ၣ်, သုကမၤဃူမၤဖိးတၢ်မၤတအိၣ်ဒီး မ့မ့ၢ်ပယီၤဒုးသုပှၤ, လၢသု KNU လီၢ်ခၢၣ်သးန့ၣ်, အဝဲဒၣ်လၢ သ့ၣ်ဘ့ၣ်ထၣ်န့ၣ်, အဝဲ CDF မုၢ်အမ့ၢ် အဝဲဒၣ် NUG အမ့ၢ် PDF ဘၣ် ပှဲၤပှဲၤပယီၤဖိ, လၢ computer တဂၤတဖျၢၣ်ဖျၢၣ်ဆဲးသ့ဆဲးလဲၣ်သး ပပှၤကညီဖိတဒူၣ်န့ၣ်ဃီဒ်န့ၣ် ဘၣ်ဟးဒၢၣ်န့ၢ်ပှၤထံ, ဘၣ်ဘၣ်ဖီန့ၢ်ပှၤမ့ၤ, န့ၣ်သုက့ၤဆိကမိၣ်ပၠးစၢၤဝဲ သုတၢ်ဖံးတၢ်မၤန့ၣ် အဘၣ်န့ၣ်, ဟါ, အဘၣ် သုတၢ်အိၣ်မူညါန့ၣ် သကဲးပဝးတခါခါမးတဂ့ၤဘၣ်လၢ အလီၤကွၢ်လိလၢ သုမၤလၢတၢ်ပၢၢ်ဆၢဒီတစိၤ, ကဲသိးတီနံၤဝဲတဲဒၣ်မ့ၢ်သံ, ပကဘၣ်ဖးကဒါပဒိၣ်တီနံၤအဂ့ၢ်, ပဒိၣ်တီနံၤအဂ့ၢ်န့ၣ်ဖးကဘူၣ်ဧါ. နဖိမ့ၢ်ဒိၣ်ထီၣ်က့ၤလၢခံ အမ့ၢ်တဲဘၣ်က့ၤမၤလိကညီ history နဆှၢနဖိကဘူၣ်ဝဲလဲၣ်. နဝဲတဲနဟါ, ကီၢ်ခိၣ်ဝဲဒၣ်ကရၢခိၣ်ကွဲးထူဝ့အဂ့ၢ်, ပှၤကမၤလၢလံာ်ပှဲၤတီၤ, လံာ်ယဲၢ်တီၤ, အလံာ်မိၢ်ပှၢ်ပူၤဧါ, ယတမၢယဖိထီၣ်ယဲၢ်တီၤဘၣ်, ယကမၢယဖိ အဝဲဒၣ်ထီၣ်လၢဃုတီၤလီၤ. တမ့ၢ်ခိၣ်နၢ်အဂ့ၢ်အကျိၤလၢအလီၤကွၢ်လိအလီၤဖးနီတကဲးကဲး, တၢ်နာ်သံဒီး တၢ်ပယီၤတၢ်မဲာ်ချံဖးဒိၣ်ထံဒီတဒုညါ, လၢမဲာ်သၣ်ချံဟ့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 , မၤအၢမၤသီတၢ်လၢလၢဆ့ၣ်နီၤန့ၣ် ဆိကမိၣ်လၢကဘၣ်မၤအၢဝဲဒၣ် ပပှၤကညီကလုာ်ဒ်လဲၣ်လီၤ. ကဲသိးဒီးပပှၤကညီတကလုာ်အံၤန့ၣ် ကကဲထီၣ်က့ၤပယီၤကလုာ်န့ၣ် ကွဲးထူဝ့ဆ့ၣ်နီၤဆိကမိၣ်ဒီတနံၤ, မဲာ်ပှၤနါပှၤ, တုၤဒၣ်လဲာ်လၢ ကမံကမံန့ၣ်မး, ဘၣ်အီလီၤသ့မး ကွဲးထူဝ့မံန့ၢ်န့ၣ် တမီၣ်န့ၣ်ညါ, တၢ်ဆိကမိၣ်အၢဆိကမိၣ်သီသ့ၣ်တဖၣ်လၢ ကွဲးထူဝ့အခိၣ်နူာ်ကိးပူၤန့ၣ် သုက့ၤဆိကမိၣ်ပၠးစၢ်ကွၢ် ပှၤတဲဒၣ် လူဆိုးန့ၣ် ကိးညါန့ၣ်မးန့ၣ် လူယုတ်မာန့ၣ်, ပှၤဒၣ်ပှၤမ့ၢ်စိန့ၣ် ပှၤစိယိယိဖိလီၤ. ကဲသိးလူယုတ်မာဒ်သိးကွဲးထူဝ့သ့ၣ်မျက်နှာန့ၣ် အါပှၤကတဲသု, ကွဲးထူဝ့န့ၣ် တမ့ၢ်ပှၤကညီ, ကွဲးထူဝ့လၢတီနံၤန့ၣ် ကဲလီၤသးတနံၤဧါ, တီနံၤတၢ်စံးတၢ်ကတိၤတဒူၣ်န့ၣ် သုဆိကမိၣ်န့ၣ်လဲၤန့ၢ်ဝဲဖဲလဲၣ်, လဲၤန့ၢ်ဝဲဒၣ်လၢကွဲးထူဝ့အအိၣ်န့ၣ်, ဒီလိုမျိုးပြောလိုက် မောင်လေး, ဒီလိုမျိုးပြောလိုက်စရာ ရတယ်, ဒီလိုမျိုးပြောလိုက် ရတယ်. တၢ်လၢကသိးကွဲးထူဝ့သ့ၣ်န့ၣ် အမၤလိဘၣ်ပှၤဒၣ်ပယီၤတၢ်လံၣ်တၢ်လီသ့ၣ်တဖၣ်လၢကဘၣ်လံၣ်တၢ်ဒ်လဲၣ်, ဘီန့ၣ် ကဲသိးဒီးလၢပှၤ အဝဲသ့ၣ်ပှၤကနၣ်ဝဲသ့ၣ်န့ၣ် ဘၣ်မၤဝဲဒ်လဲၣ်, ထီဘိန့ၣ် အဝဲသ့ၣ်န့ၣ် စးထီၣ်လၢအိၣ်မူလီၤ, အိၣ်ဖျဲၣ်လီၤဝဲဒၣ်တစိၤ စးလၢကွဲးထူဝ့န့ၣ် အိၣ်ဖျဲၣ်လီၤဖျူန့ၣ်နီၤ. ဘီန့ၣ် အဒိၣ်ဝဲန့ၣ် လဲၤထီၣ်ဝဲဒၣ်ပယီၤကၠိ, ထီၣ်ပယီၤကၠိဝံၤန့ၣ် ပှၤဆှၢထီၣ်လၢကညီကီၢ်လၢကဘၣ်ဟဲမၤဟးဂီၤတၢ်, ဝံၤန့ၣ် ကဘၣ်ဟဲန့ၢ်အမါလၢပှၤကညီမုၣ်မ့ၢ်ဝဲလီၤန့ၣ် ကဘၣ်ထီၣ်ဖိဒံၣ်ထီၣ်ဖိ, ဝံၤလီၤန့ၣ် တုၤလၢထီၣ်ဒံၣ်ထီၣ်ဖိန့ၣ် ကဘၣ်ဂ့ၤလိာ်သး ဂ့ၤလိာ်သး ဂ့ၤလိာ်သး လၢပှၤကညီအဝဲဒၣ် တၢ်ကရၢကရိအကျါ လၢကကဲထီၣ်ခိၣ်နၢ်လၢကီၢ်ရ့ၣ်ခိၣ်မတၤဒုခိၣ်မ့ၢ်ဝဲလီၤဒ်န့ၣ် ကဘၣ်ကဲထီၣ်တုၤလၢကရၢခိၣ်လီၤန့ၣ် ကဘၣ်ဂ့ၤလိာ်သးတုၤလၢပှၤကညီဖိကဘၣ်ကဲထီၣ်ကုၢ် ကွဲးထူဝ့ အဝဲဒၣ်အတၢ်ရဲၣ်တၢ်ကျဲၤ အန့ၣ်ကွဲးထူဝ့အိၣ်ဖျဲၣ်လီၤအဂီၢ် လၢဟဲထီၣ်ဒုးလၢခိၣ်ဒီတစိၤ ကွဲးထူဝ့အတၢ်မိၣ်န့ၢ်သးလီလၢ ပပှၤကညီဖိန့ၣ် ကဘၣ်လဲၤကဲဒၣ်ပယီၤကုၢ် တခူၣ်ထဲသိးတၢ်မဒီးလၢ ကွဲးထူဝ့တဲပာ်ဒၣ်လၢ 2023 န့ၣ် လၢကွဲးထူဝ့လဲၤတဲသကိးဒၣ်လၢ မင်းအောင်လှိုင် လၢ တခူၣ်ထဲသိးတၢ်မဒီး ပဲဖြစ်ရမယ် န့ၣ် ကွဲးထူဝ့အတၢ်ကတိၤ အကစၢ်ဒၣ်ဝဲအတၢ်ကတိၤလီၤ. အဃိသတးန့ၣ် ဒ်သိးဘိးဆံၣ်သူးသ့ၣ်တၢ်ဖံးတၢ်မၤန့ၣ် မ့ၢ်တဟဲခီဖျိလၢကွဲးထူဝ့ဘၣ်န့ၣ် ဘိးဆံၣ်သူးသ့ၣ်မၤတသ့ဘၣ်. ဒီးတကးဒံးဘၣ်န့ၣ် ခဲခဲအံၤန့ၣ် ကဲသိးကညီကီၢ်န့ၣ်နီၤ NUG ဘၣ်သးမၤပ့ၤပိာ်ဝဲလဲလိာ်, NUG ဘၣ်သးစ့ၡိးလဲလိာ်, အိၣ်လၢဘိးဆံၣ်သူးအီၤလီၤ. NUG စိာ်ပ့ၤပိာ်ယဲသိးဒီးကရ့ၣ်နံၤတဘူၣ်ဘၣ်, NUG စိာ်ပ့ၤပိာ်ယဲသိးကဆ့ကီၢ်တဘူၣ်ဘၣ်, NUG စိာ်ပ့ၤပိာ်ယဲသိးဒီးရှါကီၢ်တဘူၣ်ဘၣ်န့ၣ် ခီဖျိလၢမနုၤလဲၣ်, အိၣ်လၢဘိးဆံၣ်သူး, အသ့ၣ်ညါဒၣ်ဘိးဆံၣ်သူးန့ၣ် အိၣ်ဒီးအတၢ်ဂံၢ်တၢ်ဘါလၢကျိချံကျိသၣ်ခဲလၢာ်ခဲဆ့, နသုမၢစၢ်ဝဲ အအံၤ NUG ကဒိၣ်စိလၢ မင်းအောင်လှိုင်, မင်းအောင်လှိုင် ကၢ်စိ NUG ကထီၣ်, ဘိးဆံၣ်သူးတတူၢ်လိာ်ဘၣ်, ဝဲဒၣ်ပှၤကညီဖိမ့ၢ်တတူၢ်လိာ်ဘၣ်, အဝဲဒၣ်တၢ်လၢ NUG ပျံၤဝဲဒၣ်ဒိၣ်ကတၢၢ်န့ၣ် ဘိးဆံၣ်သူး အဝဲဒၣ်အကျိချံကျိသၣ်တဒူၣ်န့ၣ်လီၤ. အသ့ၣ်ညါဘိးဆံၣ်သူးန့ၣ် အတၢ်အိၣ်ထဲလဲၣ်အဘၣ်လဲၣ်, တၢ်လၢ NUG န့ၣ် စဲးကဲ အာဏာရှင် လဲၣ်, တၢ်လၢစဲးကဲ အာဏာရှင် န့ၣ် မၤသကိးလၢ ဘိးဆံၣ်သူးဖးယံာ်လံ ဘိးဆံၣ်သူးလၢ မင်းအောင်လှိုင် မၤသကိးတၢ်ဖးယံာ်လံဒီး ဘိးဆံၣ်သူးအဂံၢ်အဘါအိၣ်ထဲလဲၣ်, မင်းအောင်လှိုင် သ့ၣ်ညါဝဲ, ဘၣ်ဆၣ် NUG န့ၣ် အဝဲဒၣ်အမံၤအကိးထီၣ်အမံၤလၢအသီခီလီၤ. အမဲာ်သၣ်တမျက်နှာထဲလၢ အောင်ဆန်းစုကြည် လၢအမ့ၢ်ဒၣ် NLD အဝဲဒၣ်ပဒိၣ်န့ၣ်လီၤ. နသုသ့ၣ်ညါ, အဃိန့ၣ် သုက့ၤကွၢ်ကဒါက့ၤကယီ ဘၣ်မနုၤအဃိသးလၢ ဘၣ်မနုၤအဃိသးလၢ အဝဲဒၣ် NUG အပှၤဘီမး lobby သ့ၣ်တဖၣ်န့ၣ် ဘၣ်တဲဆါ မောင်ချစ်သူ ကိးနံၤဒဲးလဲၣ်. မောင်ချစ်သူ မင်းတကျဆုံးလၢကရင်ပြည်နယ်ပါနဲ့, ငါတို့ကရင်ပြည်နယ် သူတို့ရမှာ တော်တော်လေးခက်တယ်လေ. အဲ့ဒါကြောင့်မို့ သူတို့နေ့တိုင်းညတိုင်း စော်ကားတာပေါ့. ငါတို့ကရင်လူမျိုးကို ငါတို့မထောက်ခံအောင် သူတို့ စော်စော်ကားကားပြောတာပေါ့ သိလား. အဲ့ဒါကြောင့်မလို့ ကျွန်မပြောချင်တာ, ကရင်ကရင်ပဲ, ငါတို့ကရင်ကို ဘာပဲဖြစ် ငါတို့ထောက်ခံရမှာပဲ. ဒီလိုမျိုးဖြစ်တာလဲ ကွယ်ထူဝင်း ဆဲထုတ်လို့ ဒီလိုမျိုးဖြစ်တာပဲ. အဲ့ဒါကြောင့်မလို့ ရာထူးလက်ကွက်ဆိုတာ ငါတို့အထင်သေးလို့မရဘူးနော်. အဃိသတးန့ၣ် တၢ်ခဲလၢာ်ခဲဆ့လၢကဲထီၣ်သးလၢပှၤကညီကီၢ်န့ၣ် ခီဖျိလၢဒုၣ်ဒါတၢ်ဖံးတၢ်မၤလီၤ. တမ့ၢ်လၢအဝဲသ့ၣ်ကစၢ်လီၢ်ကီၢ်ကျိၣ်စ့လီၢ်ကီၢ်အါတလၢတမ့ၢ်ဘၣ်. အမ့ၢ်တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်န့ၣ် အမၤဝဲတသ့ဘၣ်, တကျဲလဲၣ်ကျဲလဲၣ်ဘၣ် နထံၣ်ဧါ. အဃိသတးန့ၣ် NUG, NUG ဘီမး lobby တဒူၣ်န့ၣ် စော်ကား ဗိုလ်ချစ်သူ ကိးနံၤဒဲး ဆိၣ်ဝဲဒၣ်ထုဝဲဒၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်လီၢ်ကီတၢ် လီၢ်ကီလၢ မောင်ချစ်သူ န့ၣ် အပြည်သူမ့ၢ်တအိၣ်န့ၣ် ကကျဆုံး, အမ့ၢ်ကျဆုံးန့ၣ် အဝဲသ့ၣ်ခံဒၣ်ကရင်ပြည်နယ်ညီညီဖိ, ကဲသိး KNU သ့ၣ်တဒူၣ်န့ၣ် မောင်ချစ်သူ အိၣ်ဝဲတဂ့ၤ, DKBA အိၣ်ဝဲတဂ့ၤ, KTLA အိၣ်ဝဲလၢ တၢ်ဃၢၤတဂ့ၤ, ယကတဲနၤ ခဲခဲအံၤ ကရင်ပြည်နယ် ကရင်နိုင်ငံ ကလဲၤလီၤတုၤလၢ နေပြည်တော် လၢတုၤလံ. ဝဲ မောင်ချစ်သူ န့ၣ် အတမျိုးက့ၤ အမၤသကိးလၢပယီၤ ဘၣ်ဆၣ်သနာ်က့ ပယီၤတဘၣ်ယီၢ်အတၢ်လီၢ်ဘၣ်. ပယီၤမ့ၢ်ယီၢ်အတၢ်လီၢ်နာ်က့န့ၣ် ပယီၤကဘၣ်ပာ်ကဲလၢအတၢ်လီၢ်လီၤ. တမ့ၢ်လၢ ပယီၤတဘၣ်ပာ်အီၤလၢ တၢ်လီၢ်ဝဲအံၤန့ၣ် ယတၢ် နဟဲအိၣ်ဘၣ်. ပယီၤမ့ၢ်ဟဲလၢအတၢ်လီၢ်နာ်က့န့ၣ် ပယီၤကဘၣ်တဲလၢ မောင်ချစ်သူ တၢ်ပဟဲအိၣ်လီၤ. အဃိသတးန့ၣ် အဝဲန့ၣ်အကွၢ် ပမ့ၢ်ဘၣ်တဲန့ၣ် ပ မောင်ချစ်သူ မၤ federal ဖးယံာ်လံ. မောင်ချစ်သူ ဂဲၤ federal လၢမ့ၢ်အီၤလဲၣ်ဖးယံာ်လံ. နကွၢ်စၢ်ဝဲမး, အကြမ်းဖက်ကိစ္စ မတၤဒ်ကိစ္စနာ်က့ အမၤလၢအကစၢ်ကကျါနာ်က့ မတၤတဂၤလဲၤထီဘိအဘူၣ်လဲၣ်တဘူၣ်ဘၣ်. အကစၢ်ဒၣ်ဝဲအစံ အကစၢ်ဒၣ်ဝဲအတၢ်ဖံးတၢ်မၤန့ၣ် တီလီၤပာ်ဝဲဒၣ်မိၢ်မိၢ်နီၢ်နီၢ်လီၤ. သုတဘၣ်ဆိကမိၣ်လၢပယီၤနာ်က့ကမၤအီၤညီညီဖိ, အဝဲဒၣ်နဟါ, မ့ၢ်အီၤလဲၣ်ကမၤအီၤညီညီဖိ ထံကီၢ်ဂၤကမၤ, no. မောင်ချစ်သူ တၢ်မၤဝဲအံၤန့ၣ် အပာ်လၢပှၤကညီဒီဒူၣ်ဒီထၢ. နဆိကမိၣ်ပျးစၢ်မး ပှၤဖီၣ်အီၤမ့ၢ်ချုး, ကဲသိးဒီးပှၤတဲအီၤလၢ social media ပကဘၣ်ဖီၣ်အီၤ ပကဘၣ်မၤကဲအံၤဝဲဒၣ်ကဲကဲအံၤ, မောင်ချစ်သူ အဖီၣ်ဘၣ်ချုးမး, အခံကတွံၢ်ထီၣ်သးပှဲၤဂၤလဲၣ်, ကပာ်ဃုာ်လၢ အောင်ဆန်းစုကြည် NUG အပှၤဒီဒူၣ်ဒဲး ကပာ်ဃုာ်လၢမ့ၢ်အီၤလဲၣ် ကပာ်ဃုာ်လၢယိၤခိၣ်ယိၤနၢ်, ကပာ်ဃုာ်လၢ KNU ခိၣ်နၢ် မတၤဒူၣ်န့ၣ်မး ဒီဂီၢ်ဝဲန့ၣ် တွံၢ်ထီၣ်သး, မတဂၤမး တဒိးကဲထီၣ်ဘၣ် တၢ်ကဲန့ၣ်. အဃိန့ၣ် ပှၤကညီဖိသုဘၣ်သ့ၣ်ညါ, နသုပှၤကလုာ်န့ၣ် ကမၣ်ဂ့ၤအဘၣ်ဂ့ၤန့ၣ် သုဘၣ်ကွၢ်က့ၤ, အအဲၣ်သုဒ်အံၤ. ခီဖျိလၢ မောင်ချစ်သူ ကဲထီၣ် BGF အဃိ, မၤန့ၢ်ပယီၤတၢ်မၤအဃိန့ၣ် အပှၤအပြည်သူလၢအိၣ်လၢအအိၣ်န့ၣ် အဘၣ်စံၣ်ယဲသိးဒီး အဝဲ KNU အပြည်သူပှဲၤဂၤလီၤ. တဘၣ်စံၣ်ဘၣ်. လၢညါခါ BGF ဘၣ်ဟဲထီၣ်ဝဲဒၣ်သုးက့ယဲၢ် လၢမနုၤအဃိလီၤ. ဖဲန့ၣ်ခါ ကရၢမိၢ်ပှၢ်တခးတၢ် မတၤဒ်တခးတၢ် ဆ့ၣ်နီၤအီၣ်တူၢ်အီၣ်ကလီအီၣ်ယုၢ်တံၢ်အီၣ်သးဒီလီၤတၢ်လီၤဒီး ပယီၤမ့ၢ်မၤ ပယီၤတဲထီၣ်ဘၣ်ထီၣ်ဝဲတၢ်အီၣ်ပယီၤလါလဲဒီး ခဲခဲ မောင်ချစ်သူ တအီၣ်ပယီၤလါလဲလၢၤဘၣ်. အတအီၣ်ပယီၤလါလဲလၢၤဘၣ်နာ်က့န့ၣ် အတခးလိာ်သးလၢၤဘၣ်ပယီၤဘၣ်နာ်က့န့ၣ် အကစၢ်ဒၣ်ဝဲအစံန့ၣ် အကစၢ်မၤဝဲဘၣ်လီၤ. အဃိန့ၣ် ကဲသိးတီနံသ့ၣ် NUG သ့ၣ်အပှၤတဒူၣ်န့ၣ် အအဲၣ်ဒိးလၢ မောင်ချစ်သူ န့ၣ် လီၤပှီၢ်ဝံၤန့ၣ်မး ပပှၤကညီထံ မောင်ချစ်သူ လီၤပှီၢ်ဝဲသၢပျၢၤ ပပှၤကညီကီၢ်န့ၣ် ဘၣ်တၢ်ကိးန့ၢ်အီၤ ကဲသိးဒီးလၢအဝဲဒၣ် အဝဲ ant တၢ်ဃံသးလီၤ. နသုသ့ၣ်ညါ ညီညီဖိလီၤ. တၢ်သုးခိၣ်သုးနၢ်န့ၣ် ဖျဲပာ်လၢကလဲၤဟ့ၣ်လီၤသုလံ. ဘၣ်ဆၣ်သနာ်က့န့ၣ် အိၣ်နီၢ်ဒ်လၢ ယ မုၢ်အဝဲဒၣ်တၢ်ကဆိးတၢ်ကတံာ်တဒူၣ်န့ၣ်ဒံးဧါ. အအံၤကကဲနာ်က့န့ၣ် သုမ့ၢ်တဲလၢ okay NUG ထီၣ်လံ, မ့ၢ်အီၤလဲၤကၢ်စိ KTLA မ့ၢ်တလဲၤဘၣ်မး, အဂၤစှၤဂ့ၤန့ၣ် အဝဲသ့ၣ်ကဘၣ်ခးဝဲတပျၢ်ဒံး. ပှၤကညီကဒဲကဒဲကဘၣ်က့ၤခးလိာ်သးဒံး. ပယီၤလၢပှၤကညီပာ်ဖှိၣ်သးကခးကဒါက့ၤပှၤကညီလၢလီၢ်ကီၢ်ကီၢ်သူလ့ၤ နတထံၣ်ဧါန့ၣ်. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် တၢ်မၤလဲၢ်အီၣ်ကီၢ်ဒ်သိးဒီးလၢ England ဟဲလီၤလၢကီၢ်ပယီၤကၠိ, Japan ဟဲလီၤလၢကီၢ်ပယီၤကၠိလီၤ. ခဲခဲအံၤန့ၣ် NUG န့ၣ် အကဲဝဲဒၣ် England လၢအဝဲဒၣ် Japan အဟးမၤလဲၢ်အီၣ်ကီၢ် လၢအဝဲဒၣ် ကလဲၤတဲယဲသး အတၢ်လီၢ်တၢ်ကျဲကိးတီၤဒဲး ကိးလီၤသးလၢပဒိၣ်, ယၤယဲၤအစိုးရ ဘၣ်အစိုးရ အယၤဒူအိၣ်ဖဲလဲၣ်, လၢညါခါ Japan ဟဲလီၤလၢ အဝဲဒၣ်ပကီၢ်ပယီၤပူၤ အယၤဒူမတၤဒူအိၣ်လီၤ, အိၣ်ဟဲလီၤဘၣ်သးဟဲလီၤ ပၢတၢ်ဟးဆဲးဃံဆဲးလၤသး ဟဲပၢဟဲမၤနၢၤအီၣ်ဃီဒၣ်, အဝဲဒၣ် England ဟဲလီၤမး ကဲကဲန့ၣ်က့လီၤ. အကဲ England လၢ Japan တအိၣ်အလီၢ်ဒ်န့ၣ် မတၤဂၤထီၣ်အလီၢ်လီၤ. အဝဲဒၣ်အိၣ်ဝဲဒၣ် NUG န့ၣ် ကဲကဲ တၢ်ဒုးတၢ်ယၤဆၢကတီၢ်တၢ်ခွဲးတၢ်ယာ်ဒံဧါ. အဃိန့ၣ် ပှၤကညီဖိသုတဘၣ်လိၣ်အီပီဘၣ်. သုပှၤကလုာ်န့ၣ် အဘၣ်ဂ့ၤအကမၣ်ဂ့ၤန့ၣ် အအဲၣ်အပှၤကလုာ်လီၤ. အတခးသံသုနီတဂၤဘၣ်. ခဲခဲန့ၣ် NUG သ့ၣ်တဖၣ်န့ၣ် အသးကိးထီၣ်ဆိလၢ KTLA, KNLA, DKBA, PC, အဝဲဒၣ် KNDO သ့ၣ်တဖၣ်န့ၣ် ကက့ၤပာ်ဖှိၣ်မၤသကိးန့ၣ် အဝဲသ့ၣ်ပျံၤဝဲဒိၣ်ကတၢၢ်လီၤ. အဘၣ်လဲၣ်, တုၤလၢပဝဲဒၣ်ပှၤကညီပမ့ၢ်က့ၤပာ်ဖှိၣ်မၤသကိးဘၣ်သးတၢ်သၢပျၢၤန့ၣ်, ပတလဲၤလၢ federal ဘၣ်. ပကလီကီၢ်ပထံသဘျ့ကီၢ်သဘျ့ အဝဲသ့ၣ်သ့ၣ်ညါဝဲလီၤတံၢ်. အဃိန့ၣ် ဒ်သိးဒီးပှၤန့ၣ် ပကလီၤဖး ပကအ့ၣ်လိာ်သး ပကမၤမတၤဒု ပကမၤမတၤဒုန့ၣ်, အဝဲသ့ၣ်န့ၣ် အိၣ်လၢတၢ်ဘၣ်စၢၤန့ၣ် အိၣ်ခိးတီၢ်ထဲဖးပှၤ. တၢ်န့ၣ်ဒုၣ်ဒါတၢ်ဂီၤစုဂီၤခီၣ်န့ၣ် ပကဘၣ်သ့ၣ်ညါ ပကဘၣ်နၢ်ပၢၢ်. တဘၣ်မ့ၢ်လၢ NUG အဘီမၢ်တဲဒၣ်ဘီဆံၣ်သူအဒံလိမ့ၢ် သူမၠါလါဖးမဲာ် ဘၣ်န့ၣ် သုကဆိကမိၣ်အံၤ ပှၤခဲဖီၣ်အီၤဒု ပပိာ်ခံတဘူၣ်ဘၣ်. No. ပပှၤကလုာ်န့ၣ် အလီၤဃံၤဂ့ၤ အဂဲၤဆၢထၢၣ်ဂ့ၤ ဘၣ်မတၤဒ်န့ၣ် ပကဘၣ်အိၣ်ဒီးပပှၤကလုာ်လီၤ. ပကဘၣ်အိၣ်ဒီးပကစၢ်ဒၣ်ဝဲလီၤ. ပပှၤကလုာ်ဘၣ်န့ၣ် ပကစၢ်ဆၢထၢၣ်မ့ၢ်တဘူၣ် ပဘၣ်လဲၤဆၢထၢၣ်လၢပယီၤ. ပမ့ၢ်ဘၣ်ဆၢထၢၣ်လၢပယီၤ တၢ်ပၢတၢ်ပြးအဖီလာ် တလိၣ်ဒုးတၢ်နံၣ်ပှဲၤပှဲၤဝဲလဲၣ်. အအံၤပကလဲၤလၢ federal တလိၣ်ဒုးတၢ်ဘၣ်. အိၣ်ခိးတုၤလၢပယီၤအချင်းချင်း မတၤကန့ၢ်တၢ်စိတၢ်ကမီၤလဲၣ် ဒုးထီၣ်ဝဲလိာ်သးသံထီၣ်ဝဲ. မ့ၢ်န့ၣ်တဖုန့ၣ် ပကလဲၤအိၣ်လၢဖီလာ်, ပမ့ၢ်တဘၣ်လိၣ်သံနီတဂၤဘၣ်. အတမ့ၢ်ဧါ. အဃိသတးန့ၣ် သုကဘၣ်ကွၢ်တၢ်သ့ၣ်တဖၣ်န့ၣ်မ့ၢ်ထံ, ဒီးလီၤဆီဒၣ်တၢ်ပှၤကညီလၢထံချၢကီၢ်ချၢသ့ၣ်တဖၣ်န့ၣ်, နသု KNU ခိၣ်နၢ်လၢအမ့ၢ်ဝဲဒၣ် အဝဲ တီနံအပှၤသ့ၣ်တဖၣ်န့ၣ် သုတဘၣ်လိၣ်နာ်အီၤကလုၢ်ဘၣ်. ပှၤတဒူၣ်န့ၣ်လီၤ အဖျဲဝဲဒၣ်ဒ်သိးဒီးလၢသုကလဲၤဘၣ်လၢ နေပြည်တော် အဝဲဒၣ် ဟီၣ်ခိၣ်ဖီလာ်န့ၣ် တိၢ်နီၣ်ဃာ် အအံၤကဲသိးဒီးလၢ ဗိုလ်တင်ဝင်းသ့ၣ်တဖၣ် အကမၤထီၣ်ဒၣ်ကီၢ်ခိၣ်စီၤဘၣ်အူကၠံ အတၢ်ဂီၤ, မၤနၢၤပျီဖးလဲၢ်ကၠံ ကမၤထီၣ်ဝဲဒၣ်လၢကီၢ်ခိၣ်စီၤဘၣ်အူကၠံအတၢ်ဂီၤ, စးထီၣ်လၢသုဖီၣ်ထီၣ်ကညီတၢ်ပၢၢ်ဆၢန့ၣ် ကီၢ်ခိၣ်စီၤဘၣ်အူကၠံအတၢ်ဂီၤလၢသုကမၤထီၣ်လၢ သုတၢ်လီၢ်တၢ်ကျဲလီၤဘီလီၤမုၢ်န့ၣ် သုမၤဘူၣ်ပှဲၤဂၤလံလဲၣ်. နီတခီခီဘၣ်. ပှၤကမၤထီၣ်ကီၢ်ခိၣ်စီၤဘၣ်အူကၠံအဝတ္ထုလၢလၢညါခါမးန့ၣ် အောင်ဆန်းစုကြည် တူၢ်လိာ်ဧါ. ဖဲန့ၣ်ခါန့ၣ် NLD အစိၤန့ၣ်မးန့ၣ် အောင်ဆန်းစုကြည် တတူၢ်လိာ်ဝဲဒၣ် ပကီၢ်ခိၣ်အိၣ်ဖျါထီၣ်နီတစဲးဘၣ်. အဃိန့ၣ် ပယီၤန့ၣ် အသးက့ၣ်ထဲလဲၣ်. န့ၣ် NLD အဆၢကတီၢ်ခါန့ၣ် democracy ဧါ ဟးလၢထံကီၢ်ဒီဘ့ၣ် ပှၤဟ့ၣ်ဒၣ်လၢ Nobel ဆု မတၤဒုဆု အောင်ဆန်းစုကြည် က့ၤလီၤတုၤလၢကီၢ်ပယီၤ အမၤန့ၢ်ပပှၤကညီကလုာ်ဒူၣ်ဖိတၢ်မတၤဒုလဲၣ်. မၤကဲဘျုးကဲဖှိၣ်ပှၤမတၤဒုလဲၣ်. အောင်ဆန်းစုကြည် မၤတၢ်လၢပယီၤဖိအဂီၢ်လီၤ. ဝဲန့ၣ်ဟးမၤသံဝဲဒၣ် Rohingya န့ၣ်, ဟးမၤသံဝဲဒၣ်ရခၢၣ်သ့ၣ်န့ၣ်, သုထံၣ်ဧါ, လၢခံမ့ၢ်အီၤလဲၤဘၣ်လဲၤထီၣ်ဝဲဒၣ်တရားရုံးန့ၣ် NUG logo န့ၣ် နေဝင်း logo ဒၣ်, နေဝင်းန့ၣ် မၤသံပပှၤကညီဖိထဲလီၤ. သုက့ၤဆိကမိၣ်သု, တၢ်န့ၣ်သုကလဲၤမၤဒံး, သုဖီၣ်တၢ်ပၢၢ်ဆၢနံၣ်ပှဲၤပှဲၤအံၤ, သု history မးသုကမၤလီၤမၢ်ဒံး, သံကွံာ်, မၤတၢ်နီတမံၤတဂ့ၤ. ပကီၢ်ခိၣ်စီၤဘၣ်အူကၠံလၢပကစၢ်ဒၣ်ဝဲကညီဟီၣ်ကဝီၤလီၤ. ပကပာ်ထီၣ်အဝတ္ထုသ့ၣ်တဖၣ်လၢ တၢ်လီၢ်လၢပဘၣ်သးလၢ တဘျီခီန့ၣ် ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် မ့ၢ်သံပူၤကွံာ်နာ်က့န့ၣ် ပှၤမၤန့ၢ်လၢအဂိၢ်သ့ၣ်လၢကဲသိးဒီးလၢအတၢ်ဂီၤသ့ၣ်န့ၣ် ပဟးဆီလီၤမးန့ၣ် ပယီၤတတူၢ်လိာ်ဘၣ်လၢတၢ်လီၢ်နီတတီၤဘၣ်. အအံၤန့ၣ် ဗိုလ်တင်ဝင်း ကမၤဝဲဒၣ် အလီၢ်ပတြၢၤ န KNU မၤဘူၣ်ပှဲၤဘျီလဲၣ်, ကီၢ်ကးဝဲပှဲၤဘျီလဲၣ်, ကီၢ်ကးမ့ၢ်ဝဲတဘျီမ့ၢ်, တနီၤနီၤန့ၣ် သူၣ်က့ၣ်သးကါတဒူၣ်န့ၣ် မၤလီၤမၢ်မ့ၢ်, ဟးဆီလီၤတန့ၢ်ဘၣ် ဆိလဲၤမၤလၢလၢဘ့ၣ်ဘၣ်တဘ့ၣ်, မၤလီၤဒၣ်ကဲသိးမၤထူရၤအမံၤဒူၣ်န့ၣ် ပှၤလဲၤတီၣ်ထဲဖးမ့ၢ်, ပှၤတဲလၢကဘီယူၤကွံာ်လီၤတၢ် ကဘီယူၤထဲကွံာ်လီၤတၢ်နီတဘျီ လၢပှၤလဲၤမၤလၢဘ့ၣ်ဘၣ်တခါမး ကဘီယူၤခဲကွံာ်လီၤတၢ်, အသုနၤ, ပှၤသူၣ်က့ၣ်ပှၤသးကါ ပှၤတၢ်သ့ၣ်ညါတအိၣ်ဘၣ်. အအံၤန့ၣ် ပှၤကမၤထီၣ်ကီၢ်ခိၣ်စီၤဘၣ်အူကၠံ မၤထူရၤဘျီန့ၣ် သုဆိကမိၣ်ပျးမးန့ၣ်, အကဲဒၣ်တၢ်ပနီၣ်လၢပပှၤကညီဖိကက့ၤသ့ၣ်နီၣ်ထီၣ်က့ၤကီၢ်ခိၣ်လၢညါခါသ့ၣ်တဖၣ်အတၢ်စံၣ်စိၤတဲစိၤ, BGF မးန့ၣ် ကိးလီၤသးလၢ BGF မးမ့ၢ်ကျၢၤတဲတဲန့ၣ်န့ၣ် KNU တဖုန့ၣ် မ့ၢ်တကျၢၤနီတမံၤဘၣ်ဒီး တီၢ်လီၤတဲာ်ဝံၤလၢသူမှဲကျိပူၤ လဲၤတဃိၣ်လိာ်ကျိပူၤန့ၣ် အတကျၢၤသံဘၣ်, ဟးဂီၤလံ. ကွဲၤထူဝ့မ့ၢ်အိၣ်န့ၣ်လၢလီၢ်ဆ့ၣ်နီၤဝဲန့ၣ်န့ၣ် ယတဲသု, သုန့ၣ်မ့ၢ်သုကလီၤဘျဲးယဲန့ၣ်လီၤ. သုကဘၣ်ကီဘၣ်ခဲကိးနံၤဒဲးကိးနၤဒဲးလီၤ. အဃိသတးန့ၣ် သုပှၤကညီခိၣ်နၢ်လၢမုၢ်မဆါတနံၤညါတၢ်လဲၤကျဲ, အဃိန့ၣ် အဲၣ်ဒိးဟဲတရှဲပၠးဘၣ်သးသုလၢ ဖုဘီတဲဒၣ်န့ၣ် အဂံၢ်လီၤကၢ်လၢတၢ်ဂ့ၢ်မတၤဒ်လဲၣ်. အတဲဒၣ်န့ၣ် အတဲလၢနီၢ်သးအီကဲကဲ, အတမၤလၢနီၢ်ခိလၢၤဘၣ်. အဃိသတးန့ၣ် ခိၣ်နၢ်တဂၤလၢပျၢ်သါတဂၤန့ၣ် တုၤလၢအသးလီၤဘှါတထဲန့ၣ် သုက့ၤဆိကမိၣ်စ့ၢ် တၢ်ဆီၣ်သနံးအီၤထဲလံလဲၣ်. တၢ်ဆီၣ်သနံးလၢတၢ်ဘၣ်တၢ်ဆီၣ်သနံးသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် လၢအကစၢ်ဂီၢ်န့ၣ် အသးကဟးဂီၤ အဘျီလၢအဘျီလံ. ကၠီဖိလ့တမ့ၢ်လၢပှၤကညီလၢမၤအသ့ၣ်ညါအပှၤကလုာ်တၢ်ကီတၢ်ခဲဘၣ်. ကၠီအဲၣ်နၤတမ့ၢ်ပှၤကညီလၢအသ့ၣ်ညါဝဲဒၣ်ပှၤကညီဖိတၢ်ကီတၢ်ခဲနီတမံၤမံၤဘၣ်. ကွဲၤထူဝ့လဲၤစံၣ်ဘၣ်ပယီၤပှဲၤဘျီလဲၣ်. ခိၣ်နၢ်လၢထီၣ်ဝဲဒၣ်ခိၣ်နၢ်ခဲန့ၣ် အတၢ်လဲၤခီဖျိလၢကဲသိးဒီးလၢပပှၤကညီဖိ ပှၤပတီၢ်မုၢ်ဖိဘၣ်စံၣ်ပယီၤကိးနံၤဒဲးန့ၣ် အဝဲသ့ၣ်တလဲၤခီဖျိအနီတဘျီ. အဃိသတးန့ၣ် အဝဲသ့ၣ်တၢ်ဒိသူၣ်ဒိသးတအိၣ်ဘၣ်. တလီၤဒိလီၤဝံၤဘၣ်နီတဘျီဘျီဘၣ်အဃိန့ၣ် အဝဲသ့ၣ်တသ့ၣ်ညါတၢ်ဘၣ်. အဝဲန့ၣ်ပှၤကညီဖိန့ၣ် ပကဘၣ်သ့ၣ်ညါလီၤက့ၤပပှၤကညီဖိဒီး ပကမၤပှၤကညီတၢ်မၤ. အအံၤန့ၣ် BGF ဟဲက့ၤလၢ KTLA ဧါ, KTLA က့ၤလၢ KNDO ဧါ, က့ၤထီၣ်ဝဲဖဲကက့ၤ အမၤပှၤကလုာ်တၢ်မၤကိးဂၤဒဲးလီၤ. အတလီၤတၢ်သူၣ်ဖှံသးအုး တၢ်သူၣ်အုးသးအုး တၢ်သူၣ်ခုသးခုနီတကးကးဘၣ်. တၢ်လၢနမၤတၢ်မၤတၢ်ပၢၢ်ဆၢ နမၤတၢ်မၤလၢပှၤကိးဂၤဒဲးန့ၣ် နတမ့ၢ်လၢနမၤနကစၢ်ဂီၢ်ဘၣ်န့ၣ် နကဘၣ်ထံၣ်တၢ်လၢတၢ်ကရၢကရိတဖုအတၢ်ထံၣ်ဘၣ်. နကဘၣ်ထံၣ်တၢ်နပှၤကလုာ်ဒီတကလုာ်အတၢ်ထံၣ်. ဝံၤန့ၣ်ခိၣ်နၢ်တဂၤဒီးတဂၤ အတၢ်စံးတၢ်ကတိၤန့ၣ် မ့ၢ်အိၣ်ဖှိၣ်မ့ၢ်ဂ့ၤ မ့ၢ်တဲတၢ်မ့ၢ်ဂ့ၤန့ၣ် ဟံးန့ၢ် လၢအမ့ၢ်ဂ့ၤဂ့ၤဝဲမ့ၢ်ဂ့ၤဂ့ၤ သုကဘၣ်ပာ်ဖှိၣ်က့ၤဘျီန့ၣ် ဒိးကဲထီၣ်က့ၤဝဲဒၣ်တၢ် သုကဘၣ်မၤထီၣ်က့ၤဝဲ တၢ်တခါလၢအကဲဘျုးကဲဖှိၣ်မး. တမ့ၢ်လၢအပှၤတဂၤဒ်တဲဒၣ်ယတဟံးန့ၢ်ဘၣ်. အဝဲဒၣ်ယတဲလီၤဘၣ်. သုမၤကဲန့ၣ်တသ့ဘၣ်. မုၢ်မဆါတနံၤညါ ပခိၣ်ပနၢ်သ့ၣ်တဖၣ်န့ၣ်အိၣ်ကဲန့ၣ် ဘၣ်ဆၣ်သနာ်က့ကမျၢၢ်န့ၣ် ကဘၣ်နၢ်ပၢၢ်ဒၣ်လၢ ခိၣ်နၢ်ကကဲန့ၣ် အဘၣ်ဖဲလဲၣ်တဖု ကမၣ်ဖဲလဲၣ်တဖု. ဝံၤန့ၣ် သုမ့ၢ်မၤလၢသုပှၤကလုာ်အဂီၢ်န့ၣ် သုတဘၣ်လိၣ် လၢသုကအိၣ်ဃူပယီၤဘျီ သုကဘၣ်ကၠီၤကဖီထီၣ် သုကကၠီၤကဖီထီၣ်ပယီၤ သုကဘၣ်ယီၢ်တံၢ်သုပှၤကလုာ် သုတမၤနီတဘျီဘျီဘၣ်. သုပှၤကလုာ်န့ၣ် အသ့ၣ်ညါသု. PC လဲၤတုၤလီၤသုလၢကျိဘီဝဲဘျီလဲၣ် နီတဘျီဘျီဘၣ်. DKBA ဟဲက့ၤဒွဲၣ် DKBA ဟဲက့ၤဒွဲၣ်ဝဲဒၣ် အဝဲဒၣ်လၢညါခါဒဲကဝီၤတဖျၢၣ်န့ၣ် ကိးဒၣ်ယဲလဲၣ် တနီၣ်ဘၣ်လၢၤဘၣ် ဒဲကဝီၤဖျၢၣ်န့ၣ် ဟဲက့ၤဒွဲၣ်လီၤဘၣ်လီၤ KNU မးတသ့ဒီး ကဒံဒၣ်လဲာ်ခးညီ ကဒံဒၣ်လဲာ်ခးညီ ကဒံဒၣ်လဲာ်ခးညီဒီး ဘၣ်ဟဲဒွဲၣ်ဝဲ. အဃိန့ၣ် ပအဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်လၢ သုအိၣ်လၢထံချၢကီၢ်ချၢ အမ့ၢ်တဲသုဟဲအိၣ်ဖှိၣ် NUG ဟဲအိၣ်ဖှိၣ်န့ၣ်ယါ သုလဲၤဒိးလီၤသုကိးလီၤ. ပှၤကညီလၢကရၢကရိတၢ်လၢအပှၤကလုာ်ဘၣ်လဲၤအိၣ်ဖှိၣ်လၢ NUG အကျါတဒူၣ်န့ၣ်န့ၣ် ပှၤကညီလၢသူၣ်က့ၣ်သးကါသံတသ့ၣ်ညါကီၢ်သူလ့ၤဘၣ်တဒူၣ်န့ၣ်အဃိသတးန့ၣ် အအံၤန့ၣ် ပှၤကညီလၢ NUG အကျါသ့ၣ်တဖၣ်န့ၣ် အဝဲဒၣ်တမ့ၢ်လၢပယီၤဘၣ်, ပှၤကညီလီၤ လၢအလဲၤမၤသကိးလၢ NUG အကျါ, ဘၣ်န့ၣ် ကဲဝဲလၢခိၣ်နၢ်ဒံၣ်ဖိဒံးတနီၤနီၤန့ၣ်, ဘၣ်န့ၣ် ပာ်လီၤနာ်သးလၢတၢ်ကူၣ်ဘၣ်ကူၣ်သ့အိၣ်အဃိန့ၣ် ယဲသိးဝဲကနာ်ဝဲသ့ၣ်, ဘၣ်ခဲခဲန့ၣ် အဝဲသ့ၣ်ဟးစံယိဝဲဒၣ်မနုၤလဲၣ် ဟးစံယိဝဲဒၣ် ဘီနီၣ်, ဘီနီၣ် အဝဲသ့ၣ် ဘီနီၣ် အိၣ်ဒံးတဖျၢၣ်ဒံးကၠီ အဝဲ ဟးစံယိဝဲဒၣ်ကကဲဖိဒံဖိသၣ်တကဲး သူၣ်ဘီၣ်သးစၢ် ကဟးလူၤကိးလၢ trip လၢကလဲၤလၢ DC trip မ့ၢ်ဂ့ၤ ကလဲၤလၢ trip လၢခါကမ့ၢ်ဂ့ၤ ဟးဆီၣ်ဝဲဒၣ်ဖိသၣ်လၢဟး vacation မုာ်တဒူၣ်န့ၣ်, ယကတဲသု, သုမၤတၢ်မ့ၢ်လိၤမ့ၢ်ဃီန့ၣ် သုတဘၣ်လိၣ်ဟးဆီၣ်န့ၢ်တၢ်လၢ vacation မတၤဒုနီတကၠိၢ်ဘၣ်. သုတၢ်သူၣ်တလိၤ သုသးတလိၤ သုသူၣ်က့ၣ်သံသးက့ၣ်သံ, သုပာ်သးလၢ Karen organization မတၤဒု organization, သု organization တဒူၣ်န့ၣ် အဘျုးအဖှိၣ်မ့ၢ်အိၣ်န့ၣ်မး သုပှၤကလုာ်လၢထံချၢကီၢ်ချၢတကဲထီၣ် homeless ဘၣ်. နသုပှၤကလုာ်လၢထံချၢကီၢ်ချၢအံၤတနီၤနီၤန့ၣ် တသ့တဘၣ်ဘၣ်, မ့ၢ်လဲၤဃ့တၢ်မၤစၢၤမးန့ၣ် သုဘၣ်သး ပာ်ဆံးအဝဲသ့ၣ်ဝဲ ignore အဝဲသ့ၣ်န့ၣ်, ထဲန့ၣ်ညါသုတၢ်ပာ်သူၣ်ပာ်သးန့ၣ် ခွ့ကလိာ်, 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 လၢညါခါန့ၣ် ခိၣ်ဘီဘီဟဲဒွဲၣ်ခွ့ကလိာ်ဒဲကဝီၤန့ၣ်, မတၤလီၤ, KNU လဲၤန့ၣ် လဲၤခးညီ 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 အပှံၢ်ထီၣ်ဝဲယၤ, အိၣ်တသ့ လၢညါခါ PC ဒီးနာ်က့ PC လဲၤဆဲးထိဝဲဒၣ်အမံၤလၢမ့ၢ်အီၤလဲၤဝံၤလီၤ ဝဲဒၣ် ပယီၤဝံၤလီၤဒ်န့ၣ်, လဲၤဆဲးလီၤဘိ, လဲၤဆဲးလီၤဘိကဒ့ဘၣ် ပျဲၢ်ခီၣ်တိာ်တဂၤလံ ကဒ့ဘၣ် ပျဲၢ်သံတဂၤလံ, ပှၤမ့ၢ်တဲလၢအဝဲသ့ၣ် ဝဲသ့ၣ်တဲတမ့ၢ်ဘၣ်ပယီၤ, ပှၤလဲၤကွၢ်ဘိ KNU ဘိဒီး အရၤသံလီၤ. အနးသံလီၤ. နကွၢ် KTLA နာ်က့လဲၤခးလဲၤခးလီၤ တဲလၢ KTLA လဲၤခး, နကနၣ်ဘၣ်မး. အဝဲသ့ၣ်တၢ်အိၣ်မူန့ၣ်မး တမ့ၢ်ထဲလၢ KTLA အစိၤဘၣ်. အဝဲသ့ၣ်တၢ်အိၣ်မူန့ၣ် လူ DKBA အစိၤခါလံ အဘၣ်အိၣ်မူယဲန့ၣ်လီၤမး. အသးကိၢ်လၢပှၤကလုာ်ဂုာ်အဝဲသ့ၣ်အလီၢ်အလၤ, သးကိၢ်လၢပှၤကထီၣ်ဘၣ်လၢအဝဲသ့ၣ်ဖီခိၣ်, ဝံၤန့ၣ် အဝဲသ့ၣ်မ့ၢ်မၤအီၣ်တၢ်တခါန့ၣ် သးကိၢ်လၢကအီၣ်ဘၣ်ပိာ်ဝဲသ့ၣ်ခံအတၢ်, အဝဲသ့ၣ်တၢ်အိၣ်မူမးန့ၣ် တၢ်အိၣ်မူလၢအဃံအလၤကတၢၢ်, ကဲသိးတီနံသ့ၣ်ကွဲးထူဝ့သ့ၣ်ခးရၤလီၤဝဲဟီၣ်ခိၣ်ဒီဖျၢၣ် မတဂၤမးတနာ်သုဘၣ်. နသုန့ၣ်သုမံၤအိၣ်လၢ mafia အကျါ. အဃိန့ၣ် တဟါညါယဟဲတဲန့ၣ် သုကဘၣ်နၢ်ပၢၢ်ဝဲနီၤ. တမ့ၢ်ဟဲတဲဆါ ပတတဲဆါဖုဘီဘၣ်. ဝဲဒၣ်ပတဲဆါဖုဘီန့ၣ် တမ့ၢ်အအၢဘၣ်. ဘၣ်ဆၣ်သနာ်က့န့ၣ် အယိထွဲထီၣ်အသးန့ၣ် အကီရၤမး, အကီလၢအဂီၢ်ရၤမး. တၢ်မၤသးဖဲလၢအအိၣ်မူဒံးခါဒီး ဖဲလၢအမၤဝဲသ့န့ၣ် အကဂုာ်ကျဲးစၢးမၤဝဲမးလၢအပှၤကလုာ်အဂီၢ်န့ၣ်, အကလဲၤအပတီၢ်န့ၣ် အတၢ်ဆိကမိၣ်န့ၣ် အကလဲၤတုၤဝဲဖဲဖဲန့ၣ်လီၤ. အဃိန့ၣ် နၤလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်, ယွၤကဆိၣ်ဂ့ၤယပှၤကလုာ်ယပှၤကညီထံဖိကီၢ်ဖိကိးဂၤဒဲး, ယသုးမုၢ်သံၣ်ဘိလၢထံတၢ်မဲာ်ညါသ့ၣ်တဖၣ် တၢ်ထံၣ်တၢ်တီကွၢ်လီၤဝဲဒၣ်ကိးဂၤဒဲးနီၤ, နၤလၢဂ့ၤ.